အိၣ်ဆူၣ်အိၣ်ချ့ တံၤသကိးမုၣ်ခွါသ့ၣ်ကိးဂၤဒဲး, တနံၤညါအံၤ ပကလဲၤကနၣ်ကဒီးဝဲဒၣ် ပူဖိတယုၢ်လၢအဘၣ်ဃးဝဲဒၣ်ဒီး ဖါတံၢ်တဂၤလၢအသူဝဲဒၣ်အနိးစ့ ဒ်သိးဒီး ဖိသၣ်ပိာ်မုၣ်ဖိသ့ၣ်တဖၣ်န့ၣ်မ့ၢ်ထံၣ်အီၤဒီး ကအဲၣ်အီၤကွံအီၤန့ၣ်လီၤနီၤ. ဒီးတၢ်ဂ့ၢ်တၢ်ကျိၤတခါအံၤ ကမၤသးဒ်လဲၣ်, ကကဲထီၣ်သးဒ်လဲၣ်န့ၣ် ဖဲအံၤပကလဲၤကနၣ်သကိး. ဒီးတချုးလၢပလဲၤကနၣ်ဒံးဘၣ်အခါန့ၣ် သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါယၤ တဂၤတ like တဂၤတ share ဘၣ်ဆိနီၤ. တၢ်စံးဝဲဒၣ်တဘျီ, သဝီအိၣ်ဝဲဒၣ်တဖျၢၣ်နၤဧၢ. သဝီတဖျၢၣ်အံၤအိၣ်ဝဲဒၣ်တၢ်လီၢ်ဖးယံာ်ဒီးသဝီလၢအဂုၤအဂၤန့ၣ်လီၤနီၤ. ညီနုၢ်န့ၣ်လၢသဝီတဖျၢၣ်အံၤအပူၤ, ပှၤသဝီဖိသ့ၣ်တဖၣ်န့ၣ်န့ၣ် ကမၤအီၣ်စ့ဒီး ကသူၣ်အီၣ်ဘုသူၣ်အီၣ်ဟုန့ၣ်လီၤနီၤ. ဒီးလၢတနံၤဒီးတနံၤန့ၣ် ပှၤသဝီဖိသ့ၣ်တဖၣ်အံၤလၢဂီၤခီန့ၣ် အဝဲသ့ၣ်ကလဲၤဖံးတၢ်မၤတၢ်ဒီး ပျဲတုၤဟါလီၤခီအဝဲသ့ၣ်ဖံးတၢ်မၤတၢ်ဝံၤဒီး ဟဲက့ၤလၢဟံၣ်လၢဃီအခါန့ၣ် အဝဲသ့ၣ်ကဆ့ၣ်နီၤအီၣ်ဝဲဒၣ်သ့းလၢ ဟံၣ်မဲာ်ညါဒီး သမုၣ်သကိးမ့ၢ်ဂ့ၤ, ဟံၣ်ဖိဃီဖိမ့ၢ်ဂ့ၤဒီးကသူဝဲဒၣ်တၢ်အိၣ်မူကဲအံၤန့ၣ်လီၤနီၤ. ဒီးလၢပှၤသဝီဖိသ့ၣ်တဖၣ်န့ၣ်အကျါ ဖါတံၢ်အိၣ်တဂၤ ပကိးဝဲဒၣ်အမံၤလၢ ဖါတံၢ်ဖုၣ်ခီၣ်န့ၣ်လီၤနီၤ. ဒီးဖါတံၢ်ဖုၣ်ခီၣ်န့ၣ် အသးနံၣ်အိၣ်ဝဲဒၣ် 60 ဘျဲၣ်လံ. သနာ်က့မ့မ့ၢ်လၢ အနီၢ်ကစၢ်ဒုးတလီၤဆီဒီးအကဲဝဲဒၣ် ဖိသၣ်ခွါတဂၤလၢအသးနံၣ် 25 နံၣ်ဘၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် တဘျီလၢ်လၢ်ဖဲအဝဲဆ့ၣ်နီၤဝဲဒၣ်လၢဟံၣ်မဲာ်ညါအခါန့ၣ် မ့ၢ်ထံၣ်ဝဲဒၣ်မုၣ်ကနီၤဖိသ့ၣ်တဖၣ်န့ၣ်ဒီး အနီၢ်ကစၢ်န့ၣ် သူၣ်တနီၤသးတနီၤ ဒီးဆိကမိၣ်လီၤအသးလၢ အီၤန့ၣ်အသးနံၣ် 25 နံၣ်ထီဘိန့ၣ်လီၤနီၤ. ဒီးပဖါတံၢ်ဖုၣ်ခီၣ်န့ၣ် လၢသဝီတဖျၢၣ်အံၤအပူၤ တလီၤဂာ်ဒ်သိးပှၤဂုၤပှၤဂၤဘၣ်နီၤ. ဘၣ်မနုၤဃိလဲၣ်န့ၣ် ကဲဝဲဒၣ်ပှၤတဂၤလၢခုဖံးခုမၤ လၢတၢ်န့ၣ်အဃိ အနီၢ်ကစၢ်န့ၣ်အိၣ်ဝဲဒၣ်ဒီးကျီၢ်ပနၢ်သ့ၣ်တဖၣ်န့ၣ်ဒီဒူၣ်ဒီထၢ, ဒီးတကးဒံးဘၣ် စံာ်ပျီစ့ၢ်ကီးအိၣ်ဝဲဒၣ်တဘျုးဘ့ၣ်ညါန့ၣ်လီၤနီၤ. ဘၣ်ဆၣ်ဒီးအနီၢ်ကစၢ်န့ၣ် အိၣ်ဝဲဒၣ်ဒီးတၢ်ဂံၢ်စၢ်ဘါစၢ်တမံၤနၤဧၢ, ကဲဝဲဒၣ်ပှၤတဂၤလၢ ဂဲၤလိာ်ကွဲဝဲဒၣ်အနိးစ့သ့ၣ်တဖၣ်န့ၣ်ဆူၣ်န့ၣ်လီၤနီၤ. ပျဲတုၤအဝဲမ့ၢ်နၢ်ဟူဝဲဒၣ်လၢပှၤဂုၤပှၤဂၤသ့ၣ်တဖၣ်န့ၣ်တဲဝဲဒၣ်လၢ ကသံၣ်ကသီသ့ၣ်တဖၣ်အံၤဂ့ၤဒ်လဲၣ်, နမ့ၢ်ပာ်ဝဲဒၣ်လၢနဟံၣ်ပူၤမ့ၢ်ဂ့ၤ, မ့တမ့ၢ်ဂ့ၤတခီ နမ့ၢ်ဖှူထီၣ်ဝဲဒၣ်လၢနလိၤဒီး ပျဲတုၤမုၣ်ကနီၤဖိသ့ၣ်တဖၣ်န့ၣ် မ့ၢ်ထံၣ်နၤမ့ၢ်ဂ့ၤ, မ့ၢ်ဟဲဝဲဒၣ်လၢနကပၤမ့ၢ်ဂ့ၤ, အိၣ်တသ့အိၣ်တဘၣ်ဘၣ်ဒီးကလူၤနၤန့ၣ်လီၤနီၤ. လၢတၢ်န့ၣ်အဃိ လၢပဖါတံၢ်ဖုၣ်ခီၣ်အဟံၣ်ပူၤန့ၣ် တၢ်ဖိတၢ်လံၤမ့ၢ်ဂ့ၤ, သိမ့ၢ်ဂ့ၤ, တၢ်နၢမူနၢဆှီထံသ့ၣ်တဖၣ်န့ၣ်မ့ၢ်ဂ့ၤ, အဝဲပှ့ၤဘၣ်ဝဲဒၣ်ဒီဒူၣ်ဒီထၢန့ၣ်လီၤနီၤ. ဒီးတၢ်ဖိတၢ်လံၤလၢအဝဲစူၤဘၣ်ဝဲဒၣ်ဒီးပာ်ဃာ်ဝဲဒၣ်လၢအဟံၣ်ပူၤန့ၣ် တနီၤနီၤလဲၤဃုပှ့ၤဝဲဒၣ်လၢပှၤဂုၤပှၤဂၤအအိၣ်ဒီး တနီၤနီၤအဝဲလဲၤခူၣ်ဝဲဒၣ်လၢပှၢ်ပူၤန့ၣ်လီၤနီၤ. သနာ်က့အနီၢ်ကစၢ်န့ၣ် တသ့ၣ်ညါဝဲဒၣ်အဂ့ၢ်အကျိၤခဲလၢာ်ဘၣ်. နၢ်ဟူဝဲဒၣ်လၢပှၤတဲဒီးနာ်အီၣ်ဝဲဒၣ်ဒီး အပှ့ၤကဒိၣ်ဧါပှ့ၤကဆံးဧါန့ၣ် အဝဲပှ့ၤဘၣ်ဝဲဒၣ်ခဲလၢာ်ဒီးဟဲက့ၤပာ်ဝဲဒၣ်လၢအဟံၣ်ပူၤန့ၣ်လီၤနီၤ. ဒီးတဘျီလၢ်လၢ်ဖဲပှၤသဝီဖိသ့ၣ်တဖၣ်န့ၣ်မ့ၢ်လဲၤဃုအီၣ်ဒၣ်လၢပှၢ်ပူၤဒီး အဝဲသ့ၣ်မ့ၢ်မၤန့ၢ်ဝဲဒၣ်တၢ်သူမ့ၢ်ဂ့ၤ, ဂုၢ်ဖးဒိၣ်မ့ၢ်ဂ့ၤ, ဒီးဆၣ်ဖိကီၢ်ဖိလၢအဂုၤအဂၤသ့ၣ်တဖၣ်န့ၣ်မ့ၢ်ဂ့ၤ, အဝဲသ့ၣ်န့ၣ် ကဟံးန့ၢ်ဝဲဒၣ်အတဒံဒီး ဟဲဆါဝဲဒၣ်လၢဖါတံၢ်ဖုၣ်ခီၣ်အအိၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ပှၤသဝီဖိသ့ၣ်တဖၣ်အံၤသ့ၣ်ညါဝဲဒၣ်န့ၣ်လီၤ. အဝဲသ့ၣ်မ့ၢ်မံၤအီၣ်ထီၣ်န့ၢ်ဝဲဒၣ် ဖါတံၢ်ဖုၣ်ခီၣ်အခံတစဲးတမှဲၤဒီး မ့ၢ်တဲလံၣ်ဝဲဒၣ်လၢဂုၢ်သ့ၣ်တဖၣ်အံၤအသိန့ၣ် ဂ့ၤဝဲဒၣ်လၢ ပိာ်မုၣ်သ့ၣ်တဖၣ်န့ၣ်အဂီၢ်ကဲအံၤကဲအံၤ, မ့တမ့ၢ်တခီတၢ်သူဝဲတဒ်န့ၣ် နမ့ၢ်ထွါလီၤဝဲဒၣ်လၢနလိၤတစဲးတမှဲၤန့ၣ် မုၣ်ကနီၤမ့ၢ်ထံၣ်နၤဒီးစံၣ်ပိာ်နခံတဘျီဃီန့ၣ်လီၤနီၤ. ဒီးမ့ၢ်ဘၣ်ဃးဝဲဒၣ်လၢတၢ်ဂ့ၢ်တၢ်ကျိၤကဲအံၤန့ၣ် အပှ့ၤကဒိၣ်ဧါ အပှ့ၤကဆံးဧါ, ဖုဖှါကံန့ၣ်တကနၣ်ဃုာ်ဘၣ်နီၤ, ပှ့ၤဝဲဒၣ်ခဲလၢာ်န့ၣ်လီၤနီၤ. ဒီးဘၣ်မနုၤဃိ ပဖါတံၢ်ဖုၣ်ခီၣ်န့ၣ်ဘၣ်မၤဝဲဒၣ်ကဲအံၤလဲၣ်န့ၣ် လၢညါခါအသးနံၣ်အိၣ်ဝဲဒၣ် 20 ဘျဲၣ်အခါန့ၣ် ခီဖျိလၢအနီၢ်ကစၢ်န့ၣ်ကဲဝဲဒၣ်ပှၤတဂၤလၢ ဒိၣ်တၢ်ဂ့ၤအဃိန့ၣ် မုၣ်ကနီၤသ့ၣ်တဖၣ်န့ၣ်လူၤအီၤအါမးဒီး အဝဲကဲဝဲဒၣ်ပိာ်ခွါတဂၤလၢအသူၣ်အါသးအါန့ၣ်လီၤနီၤ. ဘၣ်ဆၣ်ဒီးခဲအံၤ အသးနံၣ်အိၣ်ဝဲဒၣ် 60 ဘျဲၣ်ဒီးအနီၢ်ကစၢ်န့ၣ် သးဘှၢ်ထီၣ်ဒီး အဝဲတူၢ်လိာ်ဝဲဒၣ်တကဲဘၣ်နၤဧၢ, ဒီးအဲၣ်ဒိးက့ၤကဲထီၣ်ကဒါအံၤဝဲဒၣ်လၢညါခါလီၤဂာ်ဝဲဒၣ်ဒ်သိးအသးနံၣ်အိၣ်ဝဲဒၣ် 20 ဘျဲၣ်ဒီး သူၣ်အါသးအါတဂၤန့ၣ်လီၤနီၤ. အဃိန့ၣ် အဝဲဟးလူၤဃုပှ့ၤဝဲဒၣ်အနိးစ့သ့ၣ်တဖၣ်အံၤ ဒ်သိးဒီးမုၣ်ကနီၤဖိသ့ၣ်တဖၣ်န့ၣ်မ့ၢ်ထံၣ်အီၤဒီး ကလူၤအီၤန့ၣ်လီၤနီၤ. ဒီးကသံၣ်နိးစ့လၢအဝဲဟးလူၤဃုပှ့ၤဝဲဒၣ်သ့ၣ်တဖၣ်န့ၣ်န့ၣ် ကျိၣ်စ့လၢအဝဲသူဝဲဒၣ်န့ၣ်တမ့ၢ်ဝဲဒၣ် အနီၢ်ကစၢ်အကျိၣ်စ့ဘၣ်နီၤ. မ့မ့ၢ်တခီ ကဲဝဲဒၣ် အမါသးဘိ မုၢ်ဂၤကိၣ်ဘဲၣ်ဘီအကျိၣ်စ့န့ၣ်လီၤနီၤ. ဒီးတဘျီလၢ်လၢ်ဖဲအဝဲမ့ၢ်လဲၤပှ့ၤတၢ်န့ၣ် ကလဲၤအီၣ်ဟုၣ်ဝဲဒၣ် အမါသးဘိတဂၤအံၤအကျိၣ်စ့လၢအလီၢ်မံဖီလာ်န့ၣ်လီၤနီၤ. သနာ်က့ အမါသးဘိမုၢ်ဂၤကိၢ်ဘဲဘီန့ၣ် တသ့ၣ်ညါတၢ်ကိၢ်တၢ်ခံနီတမံၤဘၣ်. ဒီးဆိကမိၣ်ဝဲဒၣ်လၢ ဖါတံၢ်ဖုခီၣ်န့ၣ် ဟံးဝဲဒၣ်စ့ဒီးလဲၤပှ့ၤအီၣ်ဝဲဒၣ် ကသံၣ်လိၤတကံတကးသ့ၣ်တဖၣ်န့ၣ် မ့တမ့ၢ်ဘၣ်တခီ ကသံၣ်လၢအဂုၤအဂၤန့ၣ်လီၤနီၤ. ဒီးလၢတနံၤဒီးတနံၤန့ၣ် ပဖါတံၢ်ဖုခီၣ်န့ၣ် အဝဲကဆ့ၣ်နီၤဝဲဒၣ်လၢအဟံၣ်မဲာ်ညါဒီး ဆ့ၣ်နီၤအိၣ်ခိးကွၢ်လၢ်ဝဲဒၣ် မုၣ်ကနီၤဖိသ့ၣ်တဖၣ်န့ၣ်လၢသဝီပူၤဟးထီၣ်ဟးလီၤန့ၣ်လီၤနီၤ. သနာ်က့တဘျီလၢ်လၢ်ဖဲမုၣ်ကနီၤဖိသ့ၣ်တဖၣ်အံၤ မ့ၢ်ဟဲဝဲဒၣ်လၢအဟံၣ်မဲာ်ညါသနာ်က့ တကးဘူးအီၤဒီးတကွၢ်ဘူးအီၤနီတဂၤဘၣ်န့ၣ်လီၤနီၤ. ဒီးတဘျီလၢ်လၢ်ဖဲအဝဲဟဲဆ့ၣ်နီၤဝဲဒၣ်လၢဟံၣ်မဲာ်ညါဒီးဟဲကွၢ်ဟုၣ်ဝဲဒၣ်မုၣ်ကနီၤအခါန့ၣ် ပျဲတုၤမုၣ်ကနီၤတဂၤဂ့ၤတဂၤဂ့ၤ ဟဲဝဲဒၣ်ဒီးမ့ၢ်တကးဘူးအီၤဘၣ်အခါန့ၣ် အဝဲကဆီတလဲဝဲဒၣ် ကသံၣ်အနိးစ့သ့ၣ်တဖၣ်န့ၣ် လၢသီတခါန့ၣ်လီၤ. ဒီးတုၤဒၣ်လဲာ်အကဆီတလဲဝဲဒၣ် ကသံၣ်အနိးစ့သ့ၣ်တဖၣ်အံၤ တခါဝံၤတခါ တခါဝံၤတခါသနာ်က့ မုၣ်ကနီၤဖိသ့ၣ်တဖၣ်န့ၣ် တကွၢ်ဘူးအီၤနီတဂၤဘၣ်န့ၣ်လီၤနီၤ. အဃိန့ၣ်အနီၢ်ကစၢ်န့ၣ် မဲာ်လီၤစဲးနါလီၤစဲး ဘၣ်ဆၣ်ဒီးဆိကမိၣ်ဝဲဒၣ်လၢ အကသံၣ်အနိးစ့သ့ၣ်တဖၣ်အံၤ အမုၢ်နံၤမုၢ်သီလၢာ်လံအဃိန့ၣ် သူဝဲသနာ်က့ အဘျုးအဖှိၣ်တအိၣ်ဘၣ်န့ၣ်လီၤနီၤ. ဒီးဖဲအံၤအနီၢ်ကစၢ်န့ၣ် ဆ့ၣ်နီၤဆိကမိၣ်တၢ်ဒီးတဲထီၣ်ဝဲဒၣ်န့ၣ်လီၤ. တၢ်မၤတခိၣ်အံၤဒုး ယကဘၣ်လူၤဃုပှ့ၤဝဲဒၣ် ကသံၣ်ကသီအနိးစ့လၢအဂုၤအဂၤန့ၣ်လီၤ. ယတၢ်လီၢ်လံၤသ့ၣ်တဖၣ်ယသူသနာ်က့အဘျုးအဖှိၣ်တအိၣ်ဘၣ်. အါ တပ့ၢ်ဘၣ်တပ့ၢ်ဘၣ်. ဒီးဆၢကတီၢ်ဖဲအဝဲဆ့ၣ်နီၤဆိကမိၣ်တၢ်လၢဟံၣ်မဲာ်ညါအခါန့ၣ် အိၣ်အိၣ်အဝဲကွၢ်အီၤဒၣ်လၢတၢ်ပျီပူၤဒီး ထံၣ်ဝဲဒၣ်ပှၤဟဲလၢအအိၣ်တဂၤနၤဧၢနီၤ. ဒီးပှၤတဂၤအံၤန့ၣ် ပကိးဝဲဒၣ်မံၤလၢစီၤအူပြိန့ၣ်လီၤနီၤ. ဒီးစီၤအူပြိန့ၣ် အိၣ်ဝဲဒၣ်တၢ်လီၢ်လၢအဂုၤအဂၤဒီး ဟဲဝဲနုာ်လီၤဝဲဒၣ်လၢ ဖါတံၢ်ဖုခီၣ်အသဝီပူၤန့ၣ်လီၤ. ဒီးဖဲန့ၣ်အခါ ဖါတံၢ်ဖုခီၣ်န့ၣ် ကွၢ်ကၠိဝဲဒၣ်လၢအယံၤဒီး တသ့ၣ်ညါဝဲဒၣ်ဘၣ် မ့ၢ်ပှၤတဂၤအံၤကဲဝဲဒၣ်မတၤတဂၤလဲၣ်. ဒီးပျဲတုၤစီၤအူပြိန့ၣ် ဟဲဝဲဒၣ်ဘူးထီၣ်ဘူးထီၣ်ဒီးဟံၣ်အခါန့ၣ် ဖါတံၢ်ဖုခီၣ်န့ၣ် ထံၣ်ကၠိအီၤဒီး ကွၢ်ကၠိအီၤန့ၣ်လီၤ. ဒီးထံၣ်ဝဲဒၣ်လၢပှၤတဂၤအံၤ လီၤတိၢ်လီၤဆီဒိၣ်မးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် တလီၤဃာ်ဝဲဒၣ်ဒ်သိးသူၣ်ဘီၣ်သးစၢ်လၢသဝီပူၤဘၣ်. မ့မ့ၢ်တခီ စီၤအူပြိန့ၣ် ကူတၢ်ကၤတၢ်စ့ၢ်ကီး နမ့ၢ်ကွၢ်ဒီး တလီၤဆီဒီးကဲဝဲဒၣ်ပှၤကဲဒိၣ်ကဲထီန့ၣ်ဘၣ်. ဒီးတကးဒံးဘၣ် လၢအစုဒ့လိၤမ့ၢ်ဂ့ၤ, အကိာ်ဘိလိၤမ့ၢ်ဂ့ၤ, ဆဲးဝဲဒၣ်ဒီးယီၢ်သ့ၣ်တဖၣ်န့ၣ်ပှဲၤပှဲၤနီၤ, ဒီးဝံထီၣ်ဝဲဒၣ်ဒီးထၢၣ်ဖိတဖျၢၣ်ဒီး နမ့ၢ်ကွၢ်ဒီး လီၤဂာ်ဝဲဒၣ်လၢပှၤတဂၤအံၤ နနာ်အီၤကဘူၣ်န့ၣ်လီၤနီၤ. ဒီးဖဲန့ၣ် ဖါတံၢ်ဖုခီၣ်န့ၣ် ဆိကမိၣ်ထီၣ်ဝဲဒၣ်န့ၣ်လီၤ. ဟ့ ဘၣ်သ့ၣ်သ့ၣ်ပှၤတဂၤအံၤဒုး ကဘၣ်အိၣ်ဝဲဒၣ်ဒီးတၢ်ဂ့ၤတၢ်ဝါတမံၤမံၤန့ၣ်လီၤနီၤ. အဃိန့ၣ် အဝဲအိၣ်ခိးဝဲဒၣ်အခိၣ်န့ၣ်လီၤ. ဒီးစီၤအူပြိန့ၣ် တလဲၤဝဲဒၣ်တၢ်လီၢ်လၢအဂုၤအဂၤဘၣ်နီၤ. မ့မ့ၢ်တခီ ဟဲဝဲဒၣ်လိၤလိၤဒီး ဖါတံၢ်ဖုခီၣ်ဟံၣ်န့ၣ်လီၤနီၤ. ဝံၤဘျီန့ၣ် စီၤအူပြိန့ၣ်ဟဲဝဲနုာ်လီၤဝဲဒၣ်လၢ ဖါတံၢ်ဖုခီၣ်အကရၢၢ်ပူၤဒီး တဲဝဲဒၣ်ဖါတံၢ်ဖုခီၣ်န့ၣ်လီၤ. ဖါတံၢ်ဧၢ, ခဲခဲအံၤ ယအဲၣ်ဒိးအီထံန့ၣ်လီၤ. နသ့ၣ်ညါယဟဲဒၣ်တၢ်လီၢ်လၢအယံၤန့ၣ်လီၤ. ဝံသးစူၤနမၤန့ၢ်ယၤထံတခွးကသ့ဧါ. ဒီးပျဲတုၤဖါတံၢ်ဖုခီၣ်နၢ်ဟူဝဲဒၣ်န့ၣ်ဒီး အဝဲဆိကမိၣ်ဒိၣ်ဝဲဒၣ်စီၤအူပြိယဲၢ်အဃိန့ၣ် အဝဲကရီက့ၤစံၣ်လီၤဝဲဒၣ်လၢဟံၣ်လီၢ်ခံဒီး က့ၤဘျၢၣ်န့ၢ်ဝဲဒၣ်ထံဖးဒိၣ်တခွးဒီးဟ့ၣ်အီၤန့ၣ်လီၤနီၤ. ဝံၤဘျီန့ၣ်မၢဝဲဒၣ်စီၤအူပြိန့ၣ် ဟဲဆ့ၣ်နီၤအိၣ်ဘှံးအိၣ်သါဒီးလၢဟံၣ်မဲာ်ညါန့ၣ်လီၤ. ဒီးဖဲန့ၣ်ဖါတံၢ်ဖုခီၣ်န့ၣ် သူၣ်တနီၤသးတနီၤနီၤ, ဘၣ်မနုၤဃိလဲၣ်န့ၣ် အဝဲဆိကမိၣ်ဝဲဒၣ်လၢအသးပူၤန့ၣ်လီၤ. ယကွၢ်ဝဲဒၣ်လၢ သးစၢ်ဖိတဂၤအံၤ အဆဲးထီၣ်သးဒီးအတၢ်အိၣ်သးဒီး ဘၣ်သ့ၣ်သ့ၣ်ပှၤတဂၤအံၤကဘၣ်အိၣ်ဝဲဒၣ်ဒီး အနိးစ့လၢအဂ့ၤတမံၤမံၤ မ့တမ့ၢ်ဘၣ်တခီ ကဘၣ်အိၣ်ဝဲဒၣ်ဒီးတၢ်အူတၢ်ပူၤတမံၤမံၤန့ၣ်လီၤနီၤ. ဒီးဖဲအံၤအဝဲဆိကမိၣ်ဒိၣ်ဝဲဒၣ်စီၤအူပြိဒိၣ်မးန့ၣ်လီၤ. ဒီးမ့မ့ၢ်လၢစီၤအူပြိဒီး ပျဲတုၤအဝဲအီဝဲဒၣ်ထံတခွးန့ၣ်လၢာ်ဝံၤအလီၢ်ခံ အဝဲကွၢ်အီၤဝဲဒၣ်ဖါတံၢ်ဖုခီၣ်မဲာ်ဒီး ဆိကမိၣ်ဝဲဒၣ်လၢသးပူၤ, ဒီးဖါတံၢ်တဂၤအံၤဆ့ၣ်နီၤလၢယကပၤဒီး ကွၢ်အီၤယၤလီၤဂာ်ဝဲဒၣ်လၢအလိၣ်ဘၣ်တၢ်တမံၤမံၤအီၤလဲၣ်နၤ, မ့ၢ်အဘၣ်စ့ၢ်ကီးတၢ်မနုၤလဲၣ်, ဒီးယတထံၣ်ဘူးအီၤနီတဘျီအံၤဘၣ်. အဃိန့ၣ် အဝဲတၢ်ဆိကမိၣ်ထီၣ်ဒီး ကူၣ်ထီၣ်တၢ်လံနီၤ. သနာ်က့မ့မ့ၢ်လၢဖါတံၢ်ဖုခီၣ်ဒီးတသ့ၣ်ညါလီၤသးဒံးဘၣ်. ထဲတခါလၢအဝဲလိၣ်ဘၣ်ဝဲဒၣ်န့ၣ်နီၤ, အခဲအံၤလိၣ်ဘၣ်ဝဲဒၣ် ကသံၣ်အနိးစ့အဂ့ၤကတၢၢ်တခါလၢ ကမၤဝဲဒၣ်ဒ်လဲၣ်, ဒ်သိးမုၣ်ကနီၤဖိလၢသဝီတဖျၢၣ်ယဲၢ်ပူၤန့ၣ် ကလူၤအီၤန့ၣ်လီၤ. တကၠိဖိ စီၤအူပြိန့ၣ် တဲဝဲဒၣ်ဖါတံၢ်ဖုခီၣ်န့ၣ်လီၤ. ဖါတံၢ်ဧၢ, နၤရၤအံၤယကွၢ်နတၢ်အိၣ်သးန့ၣ် လီၤဂာ်ဝဲဒၣ်လၢနအိၣ်ဒီးတၢ်ခူသူၣ်တမံၤမံၤဒီး နလိၣ်ဘၣ်တၢ်တမံၤမံၤန့ၣ်လီၤနီၤ. ဒီးပျဲတုၤဖါတံၢ်ဖုကီၢ်နၢ်ဟူဝဲဒၣ်ထံကီၢ်န့ၣ် အကစၢ်န့ၣ် ကမၢကမၣ်ဒိၣ်မးန့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်စီၤအူပြိလၢ ဒီးဖိဒိၣ်ခွါ, နရံနသ့ၣ်ညါယၤလဲၣ်နၤ, ယတတဲပျးနၤနီတဘျီဒီး နကွၢ်လီၤယမဲာ်ဒီး နသ့ၣ်ညါတထံၣ်ဃီလၢ်. ဖဲန့ၣ် ဖးအူပြိန့ၣ် နံၤထီၣ်ဝဲဒၣ်မိၢ်လံၤမိၢ်လံၤဒီး ဒဲဝဲဒၣ် ဖါတံၢ်ဖုခီၣ်အဖံဖးခိၣ်ကယီကယီဒီးတဲဝဲဒၣ် ဖါတံၢ်ဧၢ, ဖါတံၢ်ဧၢ, နတသ့ၣ်ညါန့ၣ်ဘၣ်. ယၤန့ၣ်ယကဲဝဲဒၣ်ပှၤတဂၤလၢအဒွးတၢ်သ့, ဒီးအခဲအံၤန့ၣ် ယဟးဝဲဒၣ်လၢသဝီတဖျၢၣ်ဒီးတဖျၢၣ်ဒီး ယဟးလူၤမၤစၢၤဝဲဒၣ်ပှၤသဝီဖိသ့ၣ်တဖၣ်လၢ အလိၣ်ဘၣ်ဝဲဒၣ်တၢ်အူတၢ်ပီၤမ့ၢ်ဂ့ၤ, အနိးစ့မ့ၢ်ဂ့ၤ, မ့တမ့ၢ်တခီ, ပှၤတဂၤလၢ်လၢ်လၢမ့ၢ်အဲၣ်ဒိးကဲဒိၣ်ကဲထီ, ပှၤတဂၤလၢ်လၢ်လၢမ့ၢ်အဲၣ်ဒိးဝဲဒၣ်လၢမုၣ်ကနီၤလူၤအီၤန့ၣ်, ယမၤစၢၤဝဲသ့ၣ်သ့ခဲလၢာ်န့ၣ်လီၤ. ဒီးတဘျီညါအံၤမၤသးယါလီၤ. ပျဲတုၤပဖါတံၢ်ဖုခီၣ်နၢ်ဟူဝဲဒၣ်ယဲထံဃီန့ၣ်, သူၣ်တနီၤသးတနီၤနီၤ, ဝံၤဘျီန့ၣ် အဝဲဂုၤအီၤသးလၢ စီၤအူပြိအကပၤကယီကယီဒီးစံးဝဲဒၣ်န့ၣ်လီၤ. ဒီးဖိဒိၣ်ခွါ, မ့ၢ်ယဲန့ၣ်ဒုးဂ့ၤလံနၤ, နမၤစၢၤဝဲဒၣ်ပှၤသးပှၢ်ဒ်သိးယၤတဂၤအံၤကသ့ဧါ, နသ့ၣ်ညါယၤ လၢယဟံၣ်ပူၤန့ၣ်, ယပှ့ၤဘၣ်ဝဲဒၣ်တၢ်နၢမူနၢဆှီမ့ၢ်ဂ့ၤ, ကသံၣ်ကသီမ့ၢ်ဂ့ၤ, တၢ်ဘ့ၣ်ကုတၢ်ဘ့ၣ်အု မ့တမ့ၢ်တခီတၢ်သဒံမ့ၢ်ဂ့ၤ အိၣ်ဝဲဒၣ်ဒီဒူၣ်ဒီထၢန့ၣ်လီၤ. ဒီးတၢ်သ့ၣ်တဖၣ်ယသူဒီးဘျုးဖှိၣ်တအိၣ်ဘၣ်န့ၣ်လီၤနီၤ. တနံၤဒီးတနံၤယဆ့ၣ်နီၤလၢဟံၣ်မဲာ်ညါဒီး, ယစးကွၢ်ဝဲဒၣ်တခါဝံၤတခါ တခါဝံၤတခါန့ၣ်လီၤ. သနာ်က့မုၣ်ကနီၤတကွၢ်ဘူးယၤနီတဂၤဘၣ်. အဃိန့ၣ်မ့ၢ်နမၤစၢၤယၤကသ့ဧါနီၤ. ဒီးဖဲန့ၣ်အဝဲဃ့ကညးဝဲဒၣ် စီၤအူပြိဒ်သိးစီၤအူပြိကမၤစၢၤဒီး ကဟ့ၣ်လီၤတၢ်အူတမံၤမံၤန့ၣ်လီၤ. ဒီးဖဲန့ၣ် စီၤအူပြိန့ၣ် နံၤထီၣ်ဝဲဒၣ်မိၢ်လံၤမိၢ်လံၤဒီး အဝဲဘုးလီၤဝဲဒၣ်အစုဒ့လၢထၢၣ်ပူၤဒီး ထုးထီၣ်ဝဲဒၣ် ပလီၢ်ဆံးဆံးဖိတဖျၢၣ်ဒီးလၢပလီၢ်ပူၤန့ၣ် အိၣ်ဝဲဒၣ်ဒီးတၢ်သိသ့ၣ်တဖၣ်န့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်ဖါတံၢ်ဖုခီၣ်န့ၣ်လီၤ. ဖါတံၢ်ဖုခီၣ်ဧၢ, လၢအံၤနထံၣ်ဧါ, အအံၤန့ၣ်ကဲဝဲဒၣ် တၢ်သိန့ၣ်လီၤ. သနာ်က့တမ့ၢ်ဝဲဒၣ်သိယိယိဖိဘၣ်နီၤ. ကဲဝဲဒၣ်တကီဖီအသိလၢ နကဘၣ်လဲၤမၤန့ၢ်ဝဲဒၣ်လၢပှၢ်မုၢ်သီထိပူၤဒီး တကီဖီတခါအံၤန့ၣ် အသိကလီၤဝဲဒၣ်ဆၢကတီၢ်ဖဲ လါသံလါပှဲၤန့ၣ်လီၤ. ဒီးတကးဒံးဘၣ် နကဟဲက့ၤဝဲၤထီၣ်ဒီးဟဲက့ၤချီထီၣ်န့ၣ် နကဘၣ်ဝဲၤဒီးချီထီၣ်လၢပှၢ်မုၢ်သီထိပူၤဒီး နကဘၣ်သူဝဲဒၣ်သ့ၣ်မုၢ်ဝၣ်ဘိလၢပှၢ်မုၢ်သီထိပူၤန့ၣ်လီၤနီၤ. ဒီးသိတခါအံၤန့ၣ် တမ့ၢ်ဝဲဒၣ်ထဲ အိၣ်ဝဲဒၣ်ထဲတကီဖီတခါဘၣ်. မ့မ့ၢ်တခီ ယယီဃုာ်ဝဲဒၣ်ဒီး သိလၢအဂုၤအဂၤသ့ၣ်တဖၣ်န့ၣ် အိၣ်ဝဲဒၣ်တဘျုးမျိုးညါန့ၣ်လီၤ. ဒီးပျဲတုၤ နမ့ၢ်သူဝဲဒၣ် သိထံတခါအံၤန့ၣ် နဟးဝဲဒၣ်လၢကျဲပူၤဒီး ထွံၣ်မ့ၢ်မီၢ်နၤသနာ်က့ ထွံၣ်သ့ၣ်တဖၣ်န့ၣ် မီၢ်နၤအသးတတိၤဘၣ်. ဒီးပျဲတုၤမုၣ်ကနီၤသ့ၣ်တဖၣ်န့ၣ်န့ၣ် မ့ၢ်ထံၣ်နၤဒီး လူၤနၤန့ၣ်တဲတဂ့ၤ, ကဟဲပိာ်ဝဲဒၣ်နခံတုၤလၢနဟံၣ်တထံၣ်ဃီန့ၣ်လီၤနီၤ. ဒီးပျဲတုၤဖါတံၢ်ဖုခီၣ်နၢ်ဟူဝဲဒၣ်န့ၣ်ဒီး အိၣ်တသ့အိၣ်တဘၣ်လၢၤဘၣ်. ဒီးအဲၣ်ဒိးန့ၢ်ဝဲဒၣ် သိပလ့တဖျၢၣ်အံၤဒိၣ်မးန့ၣ်လီၤနီၤ. ဒီးဖဲန့ၣ် အူပြိန့ၣ်ပာ်လီၤဝဲဒၣ်လၢတၢ်ဖီလာ်ဒီး ဖါတံၢ်ဖုခီၣ်န့ၣ်ကွၢ်လီၤဝဲဒၣ်ဒီး လၢအတၢ်ဆိကမိၣ်ပူၤန့ၣ်နီၤ လီၤဂာ်ဝဲဒၣ်လၢ အဟးဝဲဒၣ်လၢသဝီပူၤဒီး မုၣ်ကနီၤဖိသ့ၣ်တဖၣ်န့ၣ်န့ၣ် ကွၢ်အီၤဒၣ်လၢအအိၣ်ဒီးဟဲစံၣ်ပိာ်ဝဲဒၣ်ခံဒီဒူၣ်ဒီထၢဒီး ဟဲဝဲတံၢ်ဂၤအီၤတလီၤဆၢဒီးအီၤန့ၣ်ကဲဝဲဒၣ် မ့ၢ်သးလၢအမံၤဟူသၣ်ဖျါတဂၤဟဲဟးလိာ်ကွဲဝဲဒၣ်လၢသဝီပူၤဘၣ်န့ၣ်လီၤနီၤ. တကၠိဖိ ဖါတံၢ်ဖုခီၣ်န့ၣ် ကွၢ်ထီၣ်ဝဲဒၣ်စီၤအူပြိမဲာ်ဒီးစံးအီၤန့ၣ်လီၤ. ဖိဒိၣ်ခွါဧၢ, နသိတကိၢ်အံၤမ့ၢ်နကဆါန့ၢ်နဖါတံၢ်ဆံးဧါလဲၣ်နီၤ. ဒီးမ့မ့ၢ်လၢစီၤအူပြိဒီး ကွၢ်လီၤဝဲဒၣ်အသိတကိၢ်အံၤဒီးတဲဝဲဒၣ်ဖါတံၢ်ဖုခီၣ်န့ၣ်လီၤ. အၢ ဖါတံၢ်ဖုခီၣ်ဧၢ, နသ့ၣ်ညါယၤ, သိတကိၢ်အံၤန့ၣ်ကဲဝဲဒၣ်သိတကိၢ်လၢနဟးဃုဘၣ်ကီဒိၣ်မးန့ၣ်လီၤ. ဒီးဖဲန့ၣ်အဝဲဆိကမိၣ်ထံဂၤန့ၣ်လီၤနီၤ. ဒီးမ့မ့ၢ်လၢဖါတံၢ်ဖုခီၣ်ဒီး ဖဲစီၤအူပြိထုးထီၣ်ဝဲဒၣ်သိပလ့အခါန့ၣ် အဝဲကွၢ်အီၤဒၣ်လၢသိပလ့တပလ့အံၤအိၣ်ဒီး အိၣ်တသ့အိၣ်တဘၣ်လၢၤဘၣ်နၤဧၢနီၤ, အဲၣ်ဒိးန့ၢ်ဝဲဒၣ်သပှၢ်ပှၢ်န့ၣ်လီၤ. ဒီးလၢအခိၣ်နူာ်ပူၤဒီး မ့ၢ်ပှၤကလံၣ်အီၣ်အီၤဧါ လီအီၣ်ဧါန့ၣ်နီၤ, တသ့ၣ်ညါလီၤသးဘၣ်. မ့မ့ၢ်တခီမ့ၢ်န့ၢ်ဘၣ်ဝဲဒၣ်န့ၣ်ဘၣ်လံနီၤ. ပျဲတုၤစီၤအူပြိန့ၣ် သ့ၣ်ညါဝဲဒၣ်ဒီးတူၢ်ဘၣ်ဝဲဒၣ်လၢ ဖါတံၢ်ဖုခီၣ်န့ၣ် လိၣ်ဘၣ်ဝဲဒၣ် သိတကိၢ်အံၤသပှၢ်ပှၢ်တထံဃီန့ၣ် အဝဲဟးဆီၣ်သးဒီးဆဲးသးဒ်သိး အကပုၢ်နုာ်ဝဲဒၣ်သိပလ့တပလ့လၢအထၢၣ်ပူၤဒီး တဆါန့ၢ်အီၤဘၣ်န့ၣ်လီၤနီၤ. ဝံၤဘျီန့ၣ် စီၤအူပြိန့ၣ်တဲဝဲဒၣ်ဖါတံၢ်ဖုခီၣ်န့ၣ်လီၤ. ဖါတံၢ်ဖုခီၣ်ဧၢ, ဖါတံၢ်ဖုခီၣ်ဧၢ, သိတခါအံၤအပှ့ၤဒိၣ်မးနသ့ၣ်ညါ, ယဆိကမိၣ်ဒီးအတလဲၤဒီးနၤဘၣ်. ယကလဲၤဆါန့ၢ်ဝဲဒၣ် သိတကိၢ်အံၤဒီးပှၤသထ့သ့ၣ်တဖၣ်လၢအအိၣ်ဝဲဒၣ်လၢဝ့ၢ်ပူၤန့ၣ် ကကဲးဒၣ်အီၤန့ၣ် လၢအဝဲသ့ၣ်အဂီၢ်န့ၣ် ကကဲဘျုးကဲဖှိၣ်ဒီး ယကန့ၢ်ဘၣ်ဝဲဒၣ်ကျိၣ်စ့ဒီဒူၣ်ဒီထၢန့ၣ်လီၤ. ပျဲတုၤဖါတံၢ်ဖုၣ်ခီၣ်နၢ်ဟူဝဲဒၣ်န့ၣ်ဒီး သူၣ်တမံသးတမံနီတစဲးဘၣ်နၤဧၢ. ဝံၤဘျီန့ၣ် အဝဲကရီဖီၣ်တံၢ်ဃာ်ဝဲဒၣ် စီၤအူပြိကုဒ့ဒီးဃ့ကညးအီၤသပှၢ်ပှၢ်န့ၣ်လီၤ. ဒီးတဲဝဲဒၣ်စီၤအူပြိလၢ ဖိဒိၣ်ခွါ, ဝံသးစူၤဆါန့ၢ်ယၤအီၤ, အပှ့ၤကဒိၣ်ဧါ အပှ့ၤကဆံးဧါ, နတဲယၤဒ် တကိးဆံးဧါလဲၣ်, ဒီးယကပှ့ၤန့ၢ်လီၤ. ယမ့ၢ်တမၤယဲအံၤဘၣ်ဒီး လၢသဝီတဖျၢၣ်အံၤပူၤ ယတအဲၣ်ဒိးကဲဝဲဒၣ်ပှၤသးပှၢ်တဂၤလၢ မုၣ်ကနီၤဖိသ့ၣ်တဖၣ်န့ၣ် တကနၣ်ဃုာ်ဘၣ်, ယသံသၣ်တၢ်ဃီဒံး. ဒီးဖဲန့ၣ်အဝဲဃ့ကညးဝဲဒၣ်စီၤအူပြိသပှၢ်ပှၢ်န့ၣ်လီၤနီၤ. အဲၣ်ဒိးဝဲဒၣ်လၢစီၤအူပြိဆါန့ၢ်အီၤန့ၣ်လီၤ. အပှ့ၤကဒိၣ်ဧါ အပှ့ၤကဆံးဧါ ဖုၣ်ကွၢ်ကံန့ၣ် တကနၣ်ဃုာ်လၢၤဘၣ်နီၤ. ဒီးဖဲန့ၣ်အခါ စီၤအူပြိန့ၣ် အဝဲဟးစီၣ်အသးဒီး ဆဲးအသးန့ၣ်လီၤ. ဒီးအဝဲကသါထီၣ်ဝဲဒၣ်လၢပၢပၢဒီး တဲဝဲဒၣ်ဖါတံၢ်ဖုၣ်ခီၣ်န့ၣ်လီၤ. အၢ ဖါတံၢ်ဖုၣ်ခီၣ်ဧၢ, နတၢ်အံၤ နမ့ၢ်လိၣ်ဘၣ်တဘၢဘၢညါဒီး ယဆါန့ၢ်နၤန့ၣ်ဝံၤလီၤ. မၤကဲကဲအံၤ သိတပလ့အံၤန့ၣ် ယကဆါန့ၢ်နၤသၢမၢန့ၣ်လီၤ. မၤသးဒ်လဲၣ် နကပှ့ၤဧါ. ပျဲတုၤဖါတံၢ်ဖုၣ်ခီၣ်နၢ်ဟူဝဲဒၣ်လၢအပှ့ၤသၢမၢတထံဃီန့ၣ် အနီၢ်ကစၢ်န့ၣ်ဖုးဘၣ်ညီမးအသးအံၤလီၤနီၤ. ဘၣ်မနုၤဃိလဲၣ်န့ၣ် ဆၢကတီၢ်ဖဲန့ၣ်အခါ စ့သၢမၢန့ၣ်လၢအဂီၢ်န့ၣ် ဘၣ်ဖံးတၢ်မၤတၢ်တဘျုးနံၣ်ညါန့ၣ်လီၤနီၤ. ဒီးအနီၢ်ကစၢ်န့ၣ် မၤခူသူၣ်တၢ်ဒီးအကျိၣ်စ့လၢအစူၤဘၣ်ဝဲဒၣ်န့ၣ် အိၣ်တနီၤယ့ၣ်, ဒီးအီၣ်ဟုၣ်ဝဲဒၣ်အမါသးဘိ မုၢ်ဂၤကိၣ်ဘဲဘီအစ့အီၤဒီးအိၣ်တနီၤယ့ၣ်. ဒီးဖဲန့ၣ်အဝဲဆိကမိၣ်ထံတၢ်တစိၢ်ဖိဒီး ကဘၣ်မၤဒ်လဲၣ်တသ့ၣ်ညါဝဲဒၣ်ဘၣ်. ဒီးအဝဲကွၢ်ထီၣ်ဝဲဒၣ်စီၤအူပြိမဲာ်တခီခီ, ကွၢ်ဃီၤဒၣ်လၢပလ့တပလ့န့ၣ်အိၣ်တခီခီန့ၣ်လီၤနီၤ. ဒီးလၢခံကတၢၢ် အနီၢ်ကစၢ်န့ၣ် အၢၣ်လီၤဝဲဒၣ်န့ၣ်လီၤ. Okay ဂ့ၤလံ, နကဆါန့ၢ်ယၤသၢမၢမ့ၢ်ဧါ. အဃိန့ၣ်ယကပှ့ၤဒၣ်ဝဲ. ဒီးဖဲအံၤ စီၤအူပြိန့ၣ်တဲထီၣ်ဝဲဒၣ်န့ၣ်လီၤ. ဖါတံၢ်ဖုၣ်ခီၣ်ဧၢ, နမ့ၢ်ပှ့ၤဝဲဒၣ် ယသိတကိးအံၤလၢစ့သၢမၢန့ၣ်, စ့သၢမၢန့ၣ် ယကလဲၤမၤတၢ်မနုၤလဲၣ်နသ့ၣ်ညါ. ယကလဲၤမၤဘူၣ်မၤဘါတၢ်ဒီး ယကလဲၤတ့ထီၣ်ဝဲဒၣ် တၢ်အိၣ်ဘှံးအိၣ်သါအလီၢ်လၢသဝီတဖျၢၣ်ဒီးတဖျၢၣ်န့ၣ်လီၤ. မ့မ့ၢ်လၢယနီၢ်ကစၢ်အဂီၢ်န့ၣ် ယတသူဝဲဒၣ်နီတပၢၤနီတသ့ဘၣ်န့ၣ်လီၤနီၤ. ဒီးပျဲတုၤဖါတံၢ်ဖုၣ်ခီၣ်နၢ်ဟူယၤန့ၣ်ဒီး ဘၣ်န့ၢ်အသးဒိၣ်ထီၣ်န့ၢ်ဒိၣ်န့ၢ်ဒံးအလီၢ်န့ၣ်လီၤနီၤ. အဃိန့ၣ်အဝဲတဲဝဲဒၣ် စီၤအူပြိလၢ အိၣ်ခိးဖဲတစိၢ်ဖိ, ယကက့ၤဝဲနုာ်ဟံးစ့န့ၣ်လီၤနီၤ. ဒီးဖဲန့ၣ်အဝဲဟံးထီၣ်ဝဲဒၣ်နီၣ်ခူတၢ်တဘ့ၣ်ဒီး အဝဲလဲၤဝၢ်လီၤဝဲဒၣ်လၢဟံၣ်လီၢ်ခံန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အကျိၣ်အစ့လၢအစူၤဘၣ်ဝဲဒၣ်ဒီးအပာ်ခူသူၣ်ဝဲဒၣ်သ့ၣ်တဖၣ်အံၤ, ဒ်သိးဒီးအမါသးဘိမုၢ်ဂၤကိၣ်ဘဲဘီအသုတထံၣ်တဂ့ၤအဂီၢ်, အဝဲလဲၤခူၣ်လီၤဘၣ်ဝဲဒၣ်လၢဟံၣ်လီၢ်ခံမူးမူးနီၢ်နီၢ်န့ၣ်လီၤနီၤ. ဒီးနီၢ်ကစၢ်န့ၣ်ကွၢ်နီၣ်ဝဲဒၣ်အလီၢ်ဘၣ်ဂ့ၤမး, လဲၤဝဲဒၣ်လၢဟံၣ်လီၢ်ခံဒီး ခူၣ်ထီၣ်ဝဲဒၣ်ဒီးဟံးထီၣ်ဝဲဒၣ် စ့သၢမၢလၢအစူၤဘၣ်ဝဲဒၣ်လၢအတၢ်အိၣ်မူပူၤတစိၤလၢအသးန့ၣ်ဝံၤ အဝဲဟဲဟ့ၣ်လီၤဝဲဒၣ်ဒီး စီၤအူပြိန့ၣ်လီၤနီၤ. ဝံၤဘျီန့ၣ် အဝဲတဲဝဲဒၣ်စီၤအူပြိန့ၣ်လီၤ. အအံၤဖိဒိၣ်ခွါ, နနၤကွၢ်စၢ်မးဒ် ပှဲၤထီၣ်သၢမၢယဲၢ်ဧါ. ဒီးမ့မ့ၢ်လၢစီၤအူပြိန့ၣ် ပျဲတုၤအဝဲထံၣ်ဝဲဒၣ်ကျိၣ်စ့သ့ၣ်တဖၣ်အံၤဒီဒူၣ်ဒီထၢထံဃီန့ၣ် အနီၢ်ကစၢ်န့ၣ်မဲာ်ကျိၣ်နါကျိၣ်နီၤ. ဝံၤဘျီန့ၣ် အဝဲနၤဝဲဒၣ်စ့သ့ၣ်တဖၣ်န့ၣ် တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်ဒီး ပှဲၤထီၣ်ဝဲဒၣ်သၢမၢန့ၣ်လီၤနီၤ. ဒီးဖဲန့ၣ်ဝံၤ အဝဲဟ့ၣ်လီၤဝဲဒၣ် သိတကိးန့ၣ်ဒီးဖါတံၢ်ဖုၣ်ခီၣ်န့ၣ်လီၤ. ဒီးတချုးလၢအဝဲဟးထီၣ်ကွံာ်ဝဲဒၣ်ဖဲအံၤဒံးဘၣ်အခါန့ၣ် အဝဲတဲဝဲဒၣ်ဖါတံၢ်ဖုၣ်ခီၣ်န့ၣ်လီၤ. ဖါတံၢ်ဧၢ, နကဘၣ်တိၢ်နီၣ်အတၢ်သိၣ်တၢ်သီတထံၣ်နီၤ. သိတခါအံၤန့ၣ် နကဟးသူနါစိၤအီၤတသ့ဘၣ်. နမ့ၢ်အဲၣ်ဒိးသူန့ၣ် နကဘၣ်သူဒီးနကဘၣ်အိးထီၣ်ဝဲဒၣ်အခိၣ်ပ့း. ဆၢကတီၢ်ဖဲနလဲၤဝဲဒၣ်လၢပိာ်မုၣ်တဂၤလၢနကွၢ်ဂ့ၤဒီး နဆိကမိၣ်ဝဲဒၣ်လၢပိာ်မုၣ်တဂၤအံၤလီၤ လၢနအဲၣ်ဒိးဝဲဒၣ်လၢလဲၤပိာ်နခံအခါန့ၣ်, နအိးထီၣ်ဖဲန့ၣ်ဒီးနဖှူလီၤဝဲဒၣ်လၢနလိၤန့ၣ်ဝံၤလီၤ. အဃိန့ၣ် တဘၣ်ဟးသူနါစိၤတဂ့ၤနီၤ. မ့တမ့ၢ်ဘၣ်တခီ အစိကမီၤဒီး အကၠိသ့ၣ်တဖၣ်န့ၣ်န့ၣ် တအိၣ်လၢၤဘၣ်ဒီးအဘျုးအဖှိၣ်တအိၣ်ဘၣ်န့ၣ်လီၤနီၤ. အဝဲမၢလီၤဝဲဒၣ်ဖါတံၢ်ဖုၣ်ခီၣ်န့ၣ်လီၤ. ဝံၤဘျီန့ၣ် အနီၢ်ကစၢ်န့ၣ် ဝံထီၣ်ဝဲဒၣ်ထၢၣ်ဒီး ကရီဟးထီၣ်ကွံာ်ဝဲဒၣ်လၢသဝီတဖျၢၣ်အံၤအပူၤဒီး လီၤမၢ်ကွံာ်ဝဲဒၣ်န့ၣ်လီၤ. ဒီးမ့မ့ၢ်လၢဖါတံၢ်ဖုၣ်ခီၣ်ဒီး တလီၤဆီဒီး ဖိသၣ်ဖိလၢန့ၢ်ဝဲဝဲဒၣ်ကိၣ်ဘၣ်န့ၣ်လီၤနီၤ. အဝဲဖိးဟုတံၢ်အီၤဝဲဒၣ်ဒီး သိတကိးအံၤဒီးအနီၢ်ကစၢ်န့ၣ် တူၢ်ဘၣ်ဝဲဒၣ်သူၣ်မံသးမံဒိၣ်မးန့ၣ်လီၤ. ဘၣ်ဆၣ်ဒီးတသ့ၣ်ညါလီၤအသးဘၣ်. မ့ၢ်သိတကိးအံၤသူဝဲဒၣ်အဘျုးအဖှိၣ်ကအိၣ်ဧါတအိၣ်ဧါ မ့တမ့ၢ်ဘၣ်တခီ စီၤအူပြိန့ၣ် လံၣ်အီၣ်လီအီၣ်ဧါနီၤ. ဖဲန့ၣ်ဝံၤအလီၢ်ခံ ဖါတံၢ်ဖုၣ်ခီၣ်အနီၢ်ကစၢ်န့ၣ် ဆ့ၣ်နီၤဝဲဒၣ်လၢဟံၣ်မဲာ်ညါဒီး ကွၢ်ဝဲဒၣ်ဒီးအသိတကိးအံၤန့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်န့ၣ်လီၤ. မၤသးဒ်လဲၣ်တဘျီညါအံၤ, န့ၢ်ဘၣ်တၢ်အူလၢအဂ့ၤလံ. လၢဂီၤဒုးနအိၣ်ခိးကွၢ်စၢ်မၤထံၣ်သၢ, ကဘၣ်န့ၢ်ဘၣ်ဝဲဒၣ်မုၣ်ကနီၤလၢအလီၤအဲၣ်လီၤကွံတဘျုးဂၤန့ၣ်လီၤနီၤ. ဒီးဖဲန့ၣ်အနီၢ်ကစၢ်န့ၣ် သူၣ်မံသးမံနီၤ. ဝံၤဘျီန့ၣ် အဝဲကူၣ်ထီၣ်တၢ်လံနီၤ, ဒီးဆိကမိၣ်ဝဲဒၣ်လၢအသးပူၤ, လၢဂီၤဒီးယကဘၣ်စးထီၣ်သူဝဲဒၣ် ကသံၣ်အနိးစ့တခါအံၤန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်လၢဂီၤန့ၣ် အိၣ်ဝဲဒၣ်ဒီးစ့တၢ်အဃိန့ၣ်, မုၣ်ကနီၤဖိသ့ၣ်တဖၣ်န့ၣ် ကဟဲပှ့ၤတၢ်ဒီဒူၣ်ဒီထၢဒီး အဝဲဆိကမိၣ်ဝဲဒၣ်လၢ အကလဲၤဝဲဒၣ်လၢမုၣ်ကနီၤဖိသ့ၣ်တဖၣ်န့ၣ်အကျါဒီး ဖှူထီၣ်ဝဲဒၣ်သိတခါအံၤအလိၤ, ဒ်သိးဒီးမုၣ်ကနီၤဖိသ့ၣ်တဖၣ်အံၤ ကကွဲအီၤဒီးကဟဲပိာ်ဝဲဒၣ်ခံတုၤလၢဟံၣ်န့ၣ်လီၤနီၤ. သနာ်က့တချုးလၢ အဝဲစးထီၣ်ဝဲဒၣ်တၢ်ဖျဲးဒံးဘၣ်အခါန့ၣ်, နီၢ်ကစၢ်န့ၣ်တဲဝဲဒၣ်လၢ တၢ်မၤတခိၣ်အံၤဒုး ယကဘၣ်အီၣ်လုၢ်ဆိထံဒီးမၤကစဲကဆှီဆိယသးန့ၣ်လီၤနီၤ. ဖဲန့ၣ်ဝံၤ အကရီက့ၤဝဲနုာ်လီၤပာ်ခူသူၣ်ဝဲဒၣ် သိတကိၣ်အံၤလၢအသ့ၣ်တၢ်အပူၤဒီး အနီၢ်ကစၢ်န့ၣ်လဲၤထီၣ်လၢဟံၣ်လီၢ်ခံန့ၣ်လီၤနီၤ. ဒီးလၢကတံာ်ပူၤန့ၣ်ထံအိၣ်ဒၣ်ပှဲၤပှဲၤ, အဝဲဘျၢထီၣ်ဝဲဒၣ်ထံသ့ၣ်တဖၣ်န့ၣ်ဒီး အီၣ်လုၢ်ထံဝံၤ သူဝဲဒၣ်လၢၢ်ထိးဃံဒီး စးထီၣ်ထိးလီၤဝဲဒၣ်အခီၣ်ဒ့ဃံ တုၤလၢအခိၣ်သၣ်ဃံလိၤန့ၣ်လီၤနီၤ. ဒီးခီဖျိလၢအဝဲထိးဝဲဒၣ်အဃံသ့ၣ်တဖၣ်န့ၣ်အါတလၢအဃိန့ၣ်, အမိၢ်ပှၢ်န့ၣ်ထီၣ်ဂီၤဒီဂၤ, ဝံၤဘျီန့ၣ်တဲဝဲဒၣ်လၢ ယမ့ၢ်တအီၣ်လုၢ်ထံဒီးမ့ၢ်တထိးဃံဘၣ်ဒီး, ဘၣ်သ့ၣ်သ့ၣ်ဖဲယသူဝဲဒၣ်သိတခါအံၤအခါန့ၣ်, အစိကမီၤ ကကအတမၤတၢ်ဘၣ်န့ၣ်လီၤနီၤ. အဃိန့ၣ်အနီၢ်ကစၢ်န့ၣ် မၤကဆှဲဆှီသးမူးမူးနီၢ်နီၢ်ဒီး ထိးဝဲဒၣ်အဃံလၢအလိၤသ့ၣ်တဖၣ်န့ၣ်လၢာ်ကၠီန့ၣ်လီၤနီၤ. ဒီးဆၢကတီၢ်ဖဲန့ၣ်အခါ, မ့မ့ၢ်လၢအမါသးဘိမုၢ်ဂၤကိၣ်ဘဲဘီဒီး အိၣ်လၢဖၣ်ကပူၤဒီး ဆှုအီၣ်ဝဲဒၣ်မှံၤသၣ်သ့ၣ်တဖၣ်န့ၣ်ဒီး ဖီဝဲဒၣ်တ့ၤအီၣ်ဒၣ်န့ၣ်လီၤနီၤ. တကၠိၢ်ဖိ ဖါတံၢ်ဖုခီၣ်န့ၣ်လဲၤအီၣ်ဝဲဒၣ်လၢအမါသးဘိအအိၣ်ဒီးတဲဝဲဒၣ်န့ၣ်လီၤ. မုၢ်ဝၤကံဧၢ, တဟါညါအံၤ ဖီအီၣ်ဒၣ်မ့ၢ်ချ့တစဲးနီၤ, ယဆိကမိၣ်သးယကအီၣ်ဆိဆိမံဆိဆိန့ၣ်လီၤနီၤ. ဒီးမ့မ့ၢ်လၢအမါသးဘိမုၢ်ဂၤကိၣ်ဘဲဘီဒီး ကၠီၣ်ထံအသးလၢ ကွၢ်ထီၣ်အမဲာ်ဒီးတဲအီၤ, ဒီးနၤတဂၤအံၤမ့ၢ်နဘၣ်တၢ်မနုၤလဲၣ်နၤ, ကိးနံၤကိးနံၤနတအီၣ်မံၤဆိဆိမံဆိဆိယဲနီတဘျီဒီး, နတၢ်အံၤနလဲၤန့ၢ်ဒီးကသံၣ်ကသီမနုၤလဲၣ်. နကွၢ်စၢ်မးနမိၢ်ပှၢ်ဒံး, ထီၣ်ဂီၤဒီတဂၤကျၢၤ, ဒီးယတထံၣ်နအီၣ်လုၢ်ထံဒီးနထိးဃံယဲနီတဘျီလဲၣ်. နဘၣ်မနုၤဃိနဘၣ်မၤယဲအံၤလဲၣ်နီၤ. မုၢ်ဂၤကိၣ်ဘဲဘီန့ၣ်စံးအီၤန့ၣ်လီၤ. ဒီးဖဲန့ၣ်ဖါတံၢ်ဖုခီၣ်န့ၣ်တဲဝဲဒၣ်လၢ နတလိၣ်သီၣ်တဂ့ၤ, မၤမ့ၢ်ချ့မၤမ့ၢ်ချ့ ခဲအံၤယဟၢဖၢလီၤဘဲလံ, ယကကရီအီၣ်ဒီးကရီမံန့ၣ်လီၤ. ဒီးမ့မ့ၢ်လၢမုၢ်ဂၤကိၣ်ဘဲဘီဒီး ကၠီၣ်ထံအသးလၢ ဒီးဆိကမိၣ်ဒၣ်လၢသးပူၤ, တၢ်မနုၤကဲထီၣ်သးဒီးယဝၤသးဘိတဂၤအံၤလဲၣ်နၤ. ဒီးပျဲတုၤအမါသးဘိမုၢ်ဂၤကိၣ်ဘဲဘီဖီဒၣ်ဝံၤ, အဝဲသ့ၣ်ခံဂၤန့ၣ်ဆ့ၣ်နီၤအီၣ်ဝဲဒၣ်မ့ၤဒ်သိးသိးန့ၣ်လီၤနီၤ. သနာ်က့ဖါတံၢ်ဖုခီၣ်န့ၣ်အီၣ်မ့ၤချ့မး, ကရီအီၣ်ဝဲဒၣ်မ့ၤဝံၤသ့ဃၢၤစုက့ၤဝဲနုာ်လီၤမံဝဲဒၣ်လၢအလီၢ်မံန့ၣ်လီၤနီၤ. ဒီးဖဲတၢ်တနၤန့ၣ်ဒီတနၤကျၢၤ, ပဖါတံၢ်ဖုခီၣ်န့ၣ်မံတန့ၢ်ဘၣ်နၤဧၢ, ဘၣ်မနုၤဃိလဲၣ်န့ၣ်, အဝဲဆိကမိၣ်ထီၣ်ဒၣ်ဒီး ထံၣ်တမှံတၢ်န့ၣ်လီၤ. ထံၣ်ဝဲဒၣ်လၢအနီၢ်ကစၢ်န့ၣ် ဟးဝဲဒၣ်လၢသဝီအပူၤဒီး မုၣ်ကနီၤဖိသ့ၣ်တဖၣ်န့ၣ် ဟဲဝဲဒၣ်လၢအအိၣ်ဒီဒူၣ်ဒီထၢဒီးဟဲလူၤအီၤန့ၣ်လီၤ. တနီၤနီၤဟဲဆ့ၣ်နီၤလၢအကပၤဒီး တနီၤနီၤဟဲတဲကသွံတၢ်ဒီးအီၤန့ၣ်လီၤနီၤ. ဒီးတကးဒံးဘၣ်, တနီၤနီၤဟဲဖီၣ်ထီၣ်ဝဲဒၣ်စုဒ့ဒီး လီၤဂာ်ဝဲဒၣ်လၢကဟဲပိာ်ဝဲဒၣ်ခံတုၤလၢအလီၢ်မံခိၣ်န့ၣ်လီၤနီၤ. ဒီးဖဲန့ၣ်အနီၢ်ကစၢ်န့ၣ် ဖူလဲၤလီၤဝဲဒၣ် ပလ့တခီခီ, ဒီးဆိကမိၣ်တၢ်တခီခီဒီးအထဲးအထံၣ်န့ၣ်လီၤညီမးအံၤလီၤနီၤ. ဝံၤဘျီန့ၣ် ပဖါတံၢ်ဖုခီၣ်န့ၣ် အဝဲက့ၤနီၣ်ထီၣ်ဘၣ်အံၤဝဲဒၣ်လၢ စီၤအူပြိတဲအီၤန့ၣ်လီၤ. တိၢ်နီၣ်ဃာ်နီၤ, နမ့ၢ်အိးထီၣ်ဝဲဒၣ်ပလီတဖျၢၣ်အံၤအခိၣ်န့ၣ်, နကဘၣ်အိးထီၣ်ဝဲဒၣ်အခိၣ်ဆၢကတီၢ်ဖဲနအိၣ်ဝဲဒၣ်လၢ မုၣ်ကနီၤဖိသ့ၣ်တဖၣ်န့ၣ်အကပၤန့ၣ်လီၤနီၤ. ဒီးမ့မ့ၢ်လၢအနီၢ်ကစၢ်ဒီး အဲၣ်ဒိးသ့ၣ်ညါဝဲဒၣ်ရၣ်, ပျဲတုၤယမ့ၢ်အိးထီၣ်ဝဲဒၣ် သိဘူၣ်တဘူၣ်အံၤအခိၣ်အခါန့ၣ် မ့ၢ်အကနၢမူထဲလဲၣ်နီၤ. ဒီးအနီၢ်ကစၢ်န့ၣ် အဲၣ်ဒိးအိးထီၣ်ဝဲဒၣ်ဒိၣ်မးန့ၣ်လီၤ. သနာ်က့သးအုးဝဲဒၣ်လၢမ့ၢ်အိးထီၣ်ဝဲဒၣ်ဒီး သိတခါအံၤ အစိကမီၤဒီး အကၠိတအိၣ်လၢၤဘၣ်အဃိန့ၣ် အဝဲအိးထီၣ်ဝဲဒၣ်တဘူၣ်ဘၣ် ဒီးမၤဝဲဒၣ်ဒ်သိးစီၤအူပြိတဲအီၤအသိးန့ၣ်လီၤ. ဒီးလၢအကျိၤအကျဲန့ၣ် အဝဲဆိကမိၣ်ထီၣ်ဝဲဒၣ်လၢ ဘၣ်သ့ၣ်သ့ၣ်သိတခါအံၤ အနၢမူန့ၣ်ကလီၤဂာ်ဝဲဒၣ်ဒ်သိးကီၢ်က့ဖီဧါ, မ့တမ့ၢ်တခီနၢမူနၢဆှီလီၤဂာ်ဝဲဒၣ်ဒ်သိးဖီလၢအဂုၤအဂၤနီၤ. ဒီးဖဲန့ၣ်ဝံၤ အနီၢ်ကစၢ်န့ၣ်မံနီၤအိၣ်ခိးတၢ်တုၤလၢမုၢ်ဝါထီၣ်တစုန့ၣ်လီၤ. သနာ်က့ တသ့ၣ်ညါလီၤသးဘၣ်နီၤ. တၢ်တမံၤလၢအဆိကမိၣ်ထီၣ်ဝဲဒၣ်ဒီးထံၣ်တမှံတၢ်န့ၣ် တမ့ၢ်ဝဲဒၣ်ယါန့ၣ်ဘၣ်နီၤ. မ့မ့ၢ်တခီ လီၤတိၢ်လီၤဆီလီၤအသးဒီး တလီၤဆီဒီးမူခိၣ်ဒီးလရာ် အိၣ်ကၠီၤစုၤယံၤလိာ်သးဘၣ်န့ၣ်လီၤနီၤ. ဒီးလၢဂီၤခီဂီၤဂီၤ ဆၢကတီၢ်ဖဲဆီအိၣ်အိၣ်သီၣ်အခါန့ၣ် ဖါတံၢ်ဖုခီၣ်န့ၣ်ဂဲၤဆၢထၢၣ်ဝဲဒၣ်ဒီး ကရီလဲၤပျၢ်မဲာ်ပျၢ်နါဒီးမၤကဆှဲကဆှီအသးန့ၣ်လီၤနီၤ. ဒီးမ့မ့ၢ်လၢအမါသးဘိမုၢ်ဂၤကိၣ်ဘဲဘီဒီး တသ့ၣ်ညါတၢ်ကိၢ်တၢ်ခံနီတမံၤဘၣ်ဒီး မံဝဲဒၣ်လၢလီၢ်မံခိၣ်ဒီးကသါပၠးဝဲဒၣ်ကြီကြီဒံးနီၤ. ဒီးပျဲတုၤ ဖါတံၢ်ဖုခီၣ်မၤကဆှဲကဆှီဝဲဒၣ်အသးဝံၤ က့ၤဝဲနုာ်လီၤဝဲဒၣ်လၢဟံၣ်ပူၤကယီကယီဒီး သးအုးဝဲဒၣ်လၢအမါသးဘိန့ၣ် ကနၢ်ဟူဝဲဒၣ်န့ၣ်လီၤ. ဝံၤဘျီန့ၣ် အဝဲထုးထီၣ်ဝဲဒၣ် သိတကိၢ်န့ၣ်ဒီး လဲၤဆ့ၣ်နီၤလၢဟံၣ်မဲာ်ညါန့ၣ်လီၤနီၤ. ဒီးဖဲန့ၣ်တဲဝဲဒၣ်လၢ တဘျီညါအံၤဒုးမၤသးဒ်လဲၣ် ဖါတံၢ်ဖုခီဧၢ, နကအိၣ်ဖျဲၣ်ထီၣ်ဝဲဒၣ်လၢသီတဘျီကဒီးန့ၣ်လီၤနီၤ. အနီၢ်ကစၢ်န့ၣ် သူၣ်ခုသးခုလၢကအိးထီၣ်ဘၣ်ဝဲဒၣ် သိတကိၢ်အံၤအခိၣ်ပ့ၤန့ၣ်လီၤ. ပူၤကွံာ်ဝဲဒၣ်တစိၢ်ဖိ, ဖါတံၢ်ဖုခီန့ၣ် ဘံၣ်လီၤဝဲဒၣ်အမဲာ်ဒီး အိးထီၣ်ဝဲဒၣ်ပလီတဖျၢၣ်အံၤအခိၣ်ပ့ၤကယီကယီန့ၣ်လီၤနီၤ. ဝံၤဘျီန့ၣ် အဝဲဘိလီၤဝဲဒၣ်တၢ်သိသ့ၣ်တဖၣ်န့ၣ်လၢအစုဒ့လိၤဒီး အဝဲတူၢ်ဘၣ်ဝဲဒၣ်လၢတၢ်သိသ့ၣ်တဖၣ်အံၤန့ၣ် ဘၢၣ်တံၢ်ဘၢၣ်တၢ်ဒီး တလီၤဂာ်ဝဲဒၣ်ဒ်သိးတၢ်သိလၢအဂုၤအဂၤဘၣ်နီၤ. ဝံၤဘျီန့ၣ် အဝဲဖှူထီၣ်ဝဲဒၣ်လၢအစုဒ့လိၤခီၣ်ဒ့လိၤ ဒီးတကးဒံးဘၣ် လၢအမိၢ်ပှၢ်လိၤဒီတဂၤကျၢၤန့ၣ်လီၤနီၤ. ဘၣ်ဆၣ်ဒီးဖဲအံၤ အဝဲတူၢ်ဘၣ်ဝဲဒၣ်တၢ်လီၤတိၢ်လီၤဆီတမံၤနၤဧၢ, တၢ်သိတခါအံၤန့ၣ် အတနၢမူနၢဆှီလီၤဂာ်ဝဲဒၣ်ဒ်သိးအဆိကမိၣ်ဝဲဒၣ်အသိးဘၣ်နီၤ. မ့မ့ၢ်တခီ လီၤဂာ်ဝဲဒၣ်လၢ တၢ်နၢဘၣ်အီၤတမုာ်ဘၣ်နၤဧၢနီၤ. ဒီးဖဲန့ၣ် ဖါတံၢ်ဖုခီန့ၣ် အဝဲဆိကမိၣ်ထံတၢ်တစိၢ်ဖိန့ၣ်လီၤနီၤ. သနာ်က့ အဝဲတဲမုာ်သးဒီးတဲဝဲဒၣ်လၢ အီ ဘၣ်သ့ၣ်သ့ၣ် ကဲဝဲဒၣ်ဖီတကလုာ်လၢ စီၤအူပြိန့ၣ်တဲဝဲဒၣ်အကၠိန့ၣ်လီၤ. ဒီးဖဲန့ၣ် အဝဲဘိလီၤဝဲဒၣ်လၢကၠီဒီး ဖှူထီၣ်ဝဲဒၣ်လၢအခိၣ်သၣ်ဃံလိၤဒီး ဖှူလီၤဝဲဒၣ်လၢအမိၢ်ပှၢ်လိၤဒီတဂၤကျၢၤဝံၤ အဝဲကးထီၣ်ဝဲဒၣ်ဆ့ကၤမူးမူးနီၢ်နီၢ်ဒီး ကူထီၣ်ဝဲဒၣ်ကဒိအသီတဘ့ၣ်လၢအမါသးဘိမုၢ်ဂၤကိၢ်ဘဲဘီပှ့ၤန့ၢ်အီၤန့ၣ်လီၤနီၤ. ဝံၤဘျီန့ၣ် အဝဲလဲၤဝဲဒၣ်လၢမဲာ်ထံကျါမဲာ်ညါဒီး ကွၢ်လီၤသးလၢမဲာ်ထံကျါပူၤဒီးနံၤထီၣ်ဝဲဒၣ်န့ၣ်လီၤ. ဒီးလၢမဲာ်ထံကျါပူၤန့ၣ် အဝဲတူၢ်ဘၣ်ဝဲဒၣ်လၢအနီၢ်ကစၢ်န့ၣ် တလီၤဆီဒီး ဖိသၣ်ခွါတဂၤလၢအသးနံၣ်အိၣ်ဝဲဒၣ် 25 နံၣ်ဘၣ်န့ၣ်လီၤနီၤ. အနီၢ်ကီၢ်န့ၣ် အနီၢ်ကစၢ်န့ၣ် ဆိကမိၣ်ကြီတၢ်လဲၤလဲၤန့ၣ်လီၤ. ဝံၤဘျီန့ၣ် အဝဲဟဲလီၤဝဲဒၣ်လၢတၢ်ဖီလာ်ဒီးကလဲၤဝဲနုာ်လီၤဝဲဒၣ်လၢသဝီပူၤန့ၣ်လီၤ. ဒီးတချုးလၢအဝဲလဲၤဒံးဘၣ်အခါန့ၣ် အဝဲက့ၤနီၣ်ထီၣ်ဘၣ်အံၤဝဲဒၣ်တၢ်အူတခါလၢ စီၤအူပြိန့ၣ်သိၣ်လိအီၤန့ၣ်လီၤ. ဟဲလၢယအိၣ်, ဟဲနၢမူယၤ, ဟဲပိာ်ယခံ. ဝံၤဘျီန့ၣ် အဝဲကွၢ်ဝဲဒၣ်လၢ မုၢ်ဂၤကိၢ်ဘဲဘီအိၣ်ဒီးတဲဝဲဒၣ် sorry လီၤနီၤ. တနံၤညါအံၤဒုး ယကလဲၤဆဲးကွၢ်သးလၢမုၢ်နီၤမဲာ်ညါတစဲးဖိ. ယအိၣ်ဒီးနၤပှၢ် နကၠိသ့ၣ်တဖၣ်န့ၣ်နၢဘၣ်ယၤဘျဲလံ. ကလဲၤဃုနၢဝဲဒၣ်မုၢ်နီၤကၠိလၢအဂုၤအဂၤန့ၣ်လီၤနီၤ. ဝံၤဘျီန့ၣ် အဝဲကရီဝၢ်လီၤဝဲဒၣ်လၢသဝီပူၤန့ၣ်လီၤ. ဒီးဖဲအဝဲလဲၤဝဲဒၣ်လၢကျဲအခါန့ၣ် အဝဲဆဲးသးကွၢ်ရၣ်ဒီးနာ်လီၤအီၣ်သးဘူၣ်ဒိၣ်မးန့ၣ်လီၤနီၤ. တစိၢ်ဖိ အဝဲလဲၤဆၢထီၣ်ဝဲဒၣ်တၢ်လီၢ်တတီၤလၢအဝဲဒွးဘၣ်ဝဲဒၣ် မုၣ်ကနီၤဖိသ့ၣ်တဖၣ်န့ၣ် ကဘၣ်ဟဲပှ့ၤအီၣ်ဒၣ်လၢစ့ပူၤဖဲတၢ်လီၢ်တတီၤအံၤန့ၣ်လီၤနီၤ. ဒီးအနီၢ်ကစၢ်န့ၣ်တသ့ၣ်ညါလီၤအသးဒံးဘၣ်. တၢ်တမံၤလၢအဖှူထီၣ်ဝဲဒၣ်လၢအလိၤဒီးအကၠိတခါန့ၣ်န့ၣ် တလီၤဆီဒီးအကဲဝဲဒၣ်မ့ၣ်ပိၢ်တဖျၢၣ်လၢ အမၤပိၢ်ထီၣ်ဝဲဒၣ်လၢအနီၢ်ကစၢ်အခိၣ်သၣ်ဃံလိၤဘၣ်န့ၣ်လီၤ. ဒီးဖဲတၢ်လီၢ်တတီၤန့ၣ် အိၣ်ဝဲဒၣ်ဒီးချၢဖးဒိၣ်တထူၣ်ဒီး ဖါတံၢ်ဖုခီၣ်န့ၣ် ဆၢထၢၣ်အိၣ်ခိးဒၣ်လၢချၢခီၣ်ထံးန့ၣ်လီၤနီၤ. ဒီးအနီၢ်ကစၢ်န့ၣ် ဟးကွၢ်ဒၣ်လၢအံၤလၢဘၣ်ဒီး နံၤထီၣ်ဝဲဒၣ်မိၢ်လံၤမိၢ်လံၤဒီးဆိကမိၣ်ဝဲဒၣ်လၢသးပူၤ, တနံၤညါအံၤဒုး မုၣ်ကနီၤဖိသ့ၣ်တဖၣ်အံၤ ကဘၣ်ဘျးဝဲဒၣ်လၢယဃိတဘျုးဂၤနီၤ. ဒီးအဝဲဆၢထၢၣ်တခီခီ နံၤထီၣ်တခီခီဒီးဆိကမိၣ်တၢ်တခီခီန့ၣ်လီၤ. ပူၤကွံာ်ဝဲဒၣ်တစိၢ်ဖိ သူၣ်ဘီၣ်သးစၢ်လၢ အကလဲၤထဲးဝဲဒၣ်ဆ့လိဟဲတဖုနၤဧၢနီၤ. ဒီးဖဲန့ၣ်ဟဲအီၤဝဲဒၣ်လၢတၢ်ကပၤဒီး ကွၢ်အီၤဒၣ်လၢဖါတံၢ်ဖုခီၣ်အအိၣ်န့ၣ်လီၤ. ဒီးလၢသးစၢ်ဖိသ့ၣ်တဖၣ်န့ၣ်အကျါတဂၤ တဲဝဲဒၣ်အသကိးသ့ၣ်တဖၣ်န့ၣ်လီၤ. ဝဲသကိးသ့ၣ်, နသုနၢဘၣ်တၢ်တမံၤမံၤဧါ. လီၤဂာ်ဝဲဒၣ်လၢတၢ်နၢအုၣ်နၢကျၢ်ဒီးနၢတမုာ်နီတစဲးလဲၣ်နီၤ. ဒီးဖဲန့ၣ်သးစၢ်ဖိသ့ၣ်တဖၣ်န့ၣ် ဟဲဒ့ဘူးထီၣ်ဒီး ပ့းတံၢ်အီၤဝဲဒၣ်နါဒ့ခံဒီး ကွၢ်အီၤဒၣ်လၢဖါတံၢ်ဖုခီၣ်အအိၣ်န့ၣ်လီၤ. ဝံၤဘျီန့ၣ် လၢဝဲတဂၤတဲဝဲဒၣ်လၢ အၢ မ့ၢ်ဒီး နတဲအါန့ၣ်ဘၣ်နၤသကိး, ခဲကဲယနၢဘၣ်လီၤဂာ်ဝဲဒၣ်လၢတၢ်နၢအုၣ်နၢဖ့တခါနၤ, ကဲဝဲဒၣ်တၢ်မနုၤအကျိၤလဲၣ်နီၤ. ဒီးဖဲန့ၣ်ဖါတံၢ်ဖုခီၣ်န့ၣ်နၢ်ဟူထံဃီန့ၣ် ကွၢ်အီၤဒၣ်လၢသးစၢ်ဖိသ့ၣ်တဖၣ်န့ၣ်အအိၣ်ဒီး တဲဝဲသ့ၣ်န့ၣ်လီၤ. ဝဲ နသုတဲတၢ်မနုၤလဲၣ်. ဒီးသးစၢ်ဖိသ့ၣ်တဖၣ်န့ၣ်တဲဝဲဒၣ်, ဒီးဖါတံၢ်, မ့ၢ်နၤတဂၤအံၤနတအီလုၢ်ထံအီလုၢ်နိဘၣ်ဝဲ, ဘၣ်မနုၤဃိနလိၤနၢအုၣ်နၢဖ့တဘၢဘၢအံၤလဲၣ်. ဒီးဖဲအံၤဖါတံၢ်ဖုခီၣ်န့ၣ် ဆဲးဒူထီၣ်အသးဒီး အဝဲကွၢ်လီၤဝဲဒၣ် သးစၢ်ဖိသ့ၣ်တဖၣ်ဒီးတဲဝဲဒၣ်, ဟါ, နသုတဲယၤလဲၣ်. နသုသ့ၣ်ညါယၤ, တၢ်သ့ၣ်တဖၣ်လၢနနၢဘၣ်အကျိၤန့ၣ် နဆိကမိၣ်ဝဲဒၣ်နဟးဃုကဘၣ်ညီညီန့ၣ်, အကဲဝဲဒၣ်အနိးစ့တခါလၢယဖှူထီၣ်ဝဲဒၣ်လၢယလိၤန့ၣ်လီၤ. အါ, နသုသ့ၣ်တဖၣ်တကျိၤပျုၤဘၣ်တကျိၤပျုၤဘၣ်. လဲၤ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 ဝံၤမ့ၢ်ယံၤ တလိၣ်ကးဘှံးယၤတဂ့ၤ. ဒီးဖဲန့ၣ်ဖါတံၢ်ဖုခီၣ်န့ၣ် အဝဲနီၣ်စံၣ်ကွံာ်ဝဲဒၣ် သးစၢ်ဖိသ့ၣ်တဖၣ်လၢ ကလဲၤဂဲၤလိာ်ကွဲဝဲဒၣ်ဆ့လိန့ၣ်လီၤနီၤ. ဒီးမ့မ့ၢ်လၢသးစၢ်ဖိသ့ၣ်တဖၣ်န့ၣ် တၢ်နၢဘၣ်အဝဲသ့ၣ်တမုာ်ဘၣ်အဃိန့ၣ်နီၤ, အဝဲသ့ၣ်စံၣ်ကွံာ်ဝဲဒၣ်လၢကၠီ. ဒီးဖါတံၢ်ဖုခီၣ်န့ၣ် ဆိကမိၣ်ဝဲဒၣ်လၢသးပူၤ, ဟ့, ပှၤသ့ၣ်တဖၣ်အံၤတဲဝဲဒၣ်လၢယလိၤနၢအုၣ်နၢဖ့န့ၣ်, အါ, ဘၣ်သ့ၣ်သ့ၣ်တမ့ၢ်ဘၣ်တမ့ၢ်ဘၣ်. ဘၣ်သ့ၣ်သ့ၣ်နိၣ်စ့တခါအံၤန့ၣ်လၢပှၤပိာ်မုၣ်အဂီၢ်လီၤ. တမ့ၢ်ဝဲဒၣ်လၢပိာ်ခွါအဂီၢ်ဘၣ်. ဒီးပိာ်ခွါသ့ၣ်တဖၣ်န့ၣ် မ့ၢ်နၢၤဘၣ်ဝဲဒၣ်ဒီး ဘၣ်သ့ၣ်သ့ၣ်လၢအဝဲသ့ၣ်အဂီၢ်န့ၣ် တူၢ်ဘၣ်ဝဲဒၣ်လၢအနၢအုၣ်နၢဖ့န့ၣ်လီၤနီၤ. ကဘၣ်မ့ၢ်ဝဲဒၣ်လၢပိာ်မုၣ်န့ၣ်လီၤ. ဒီးပူၤကွံာ်ဝဲဒၣ်တကၠိဖိ, ပိာ်မုၣ်သးစၢ်ဖိအိၣ်ဝဲဒၣ်သၢဂၤနၤဧၢနီၤ. ဟဲဝဲဒၣ်လၢတၢ်လီၢ်တတီၤအံၤ ဒ်သိးအဝဲသ့ၣ်ကလဲၤပှ့ၤတၢ်လၢစ့ပူၤန့ၣ်လီၤ. ဒီးပျဲတုၤဖါတံၢ်ဖုၣ်ခီၣ်ထံၣ်ဝဲဒၣ်လၢမုၣ်ကနီၤဟဲတထံၣ်ဃီန့ၣ်, အဝဲဆ့ၣ်နီၤချ့လီၤဝဲဒၣ်ခီၣ်ဒ့မူးမူးနီၢ်နီၢ်ဒီး ဆဲးလီၤသးမူးမူးနီၢ်နီၢ်န့ၣ်လီၤနီၤ. ဒီးဖဲမုၣ်ကနီၤဖိသၢဂၤအံၤ ဟဲဝဲဒၣ်တုၤလၢချၢၣ်ဖးဒိၣ်တထူၣ်အံၤအခီၣ်ထံးအခါန့ၣ်, ဖါတံၢ်ဖုၣ်ခီၣ်န့ၣ် ဂဲၤဆၢထၢၣ်ဝဲဒၣ်ဒီး လဲၤအိၣ်ခိးတရီဝဲဒၣ်မုၣ်ကနီၤဖိသၢဂၤအံၤအခိၣ်ဒီး တဲဒၣ်ဒီးအဝဲသ့ၣ်လၢအကလုၢ်ကပၢၤလၢကဖီလီၤန့ၣ်လီၤ. ဒီးတဲဝဲဒၣ်လၢ မၤသးဒ်လဲၣ် ဒ့မုၣ်ဖိသ့ၣ်ဧၢ, တနံၤညါအံၤအိၣ်ဆူၣ်အိၣ်ချ့ယဲဧါ. နသုကလဲၤဖဲလဲၣ်, ကလဲၤပှ့ၤတၢ်လၢစ့ပူၤမ့ၢ်ယဲဧါ. ဒီးဖဲန့ၣ်အဝဲဂုာ်ကျဲးစၢးတဲဒၣ်တခီခီ ဆဲးသးတခီခီဒီးဆိကမိၣ်ဝဲဒၣ်လၢ မုၣ်ကနီၤဖိသၢဂၤအံၤ ကဘၣ်ကွဲးအီၤဒၣ်အီၤနီၤ. ဒီးဖဲဖါတံၢ်ဖုၣ်ခီၣ်လဲၤဂုာ်ဘူးထီၣ်သးလၢမုၣ်ကနီၤဖိသၢဂၤအံၤအိၣ်အခါန့ၣ်, ခီဖျိလၢအလိၤနၢအုၣ်နၢဖ့အဃိန့ၣ်, မုၣ်ကနီၤဖိသၢဂၤအံၤ မဲာ်ကျိၣ်ဒီးနါကျိၣ်ဒီးကရီကးတံာ်တံာ်အီၤဝဲဒၣ်နါဒ့ခံဒီး တဲဝဲဒၣ်ဖါတံၢ်ဖုၣ်ခီၣ်န့ၣ်လီၤ. ဝဲဖါတံၢ်ဖုၣ်ခီၣ်ဧၢ, ဒီးနတၢ်အံၤ နလဲၤမၤစ့ၢ်ကီးတၢ်မနုၤလဲၣ်. မ့ၢ်နတအီလုၢ်ထံအီလုၢ်နိဘၣ်ဝဲ, ဘၣ်မနုၤဃိနလိၤနၢအုၣ်နၢဖ့တဘၢဘၢအံၤလဲၣ်နီၤ. ဒီးတနီၤနီၤန့ၣ်နီၤ, တဲဝဲဒၣ်လၢအ့အ့ နတၢ်အံၤနၢအုၣ်နၢဖ့တဘၢဘၢအံၤ ကိးတကဲလၢၤဘၣ် ယအဲၣ်ဒိးဘီးညါနီၤ. ဒီးဖဲမုၣ်ကနီၤဖိသၢဂၤအံၤ တဲဝဲဒၣ်ဖါတံၢ်ဖုၣ်ခီၣ်ကဲအံၤဝံၤ, ခီဖျိလၢအဝဲသ့ၣ်တူၢ်ဝဲဒၣ်တၢ်နၢအုၣ်နၢဖ့တခါအံၤတပှဲၤလၢၤဘၣ်အဃိန့ၣ်, ကရီကံကွံာ်ဝဲဒၣ်န့ၣ်လီၤနီၤ. ဒီးမ့မ့ၢ်လၢဖါတံၢ်ဖုၣ်ခီၣ်ဒီး ကၠီၣ်ထံးအသးလၢ ကွၢ်ထွဲဝဲဒၣ်မုၣ်ကနီၤဖိသၢဂၤအံၤခံဒီး လၢအနီၢ်ကစၢ်အဂီၢ်န့ၣ် လီၤဂာ်ဝဲဒၣ်လၢအကစးထီၣ်တူၢ်ဘၣ်ဝဲဒၣ်အံၤလံနီၤ လၢအနီၢ်ကစၢ်န့ၣ် အလိၤန့ၣ်နၢအုၣ်နၢဖ့န့ၣ်လီၤ. ဒီးဖဲန့ၣ် အဝဲဆိကမိၣ်ဝဲဒၣ်လၢ ကလဲၤစံၣ်ပိာ်ဝဲဒၣ်မုၣ်ကနီၤဖိသၢဂၤအံၤခံဒီး ကလဲၤရှဲပၠးဒီးတဲအီၤလၢ တၢ်တမံၤလၢနသုနၢန့ၣ် ကဲဝဲဒၣ်တၢ်တမံၤလၢအပှ့ၤဒိၣ်မးန့ၣ်လီၤ. ဘၣ်ဆၣ်ဒီး အဝဲက့ၤဆိကမိၣ်ကဒါအံၤဝဲဒၣ်န့ၣ်လီၤ. ဟ့ ဒီးစီၤအူပျိတဲဝဲဒၣ်လၢ ကသံၣ်တခါအံၤကဲဝဲဒၣ် ကသံၣ်လၢအဂ့ၤဒီးဘၣ်မနုၤဃိမုၣ်ကနီၤဘၣ် စံၣ်တဒၣ်ယၤကဲအံၤလဲၣ်. ဒီးဖဲန့ၣ်အခါ အဝဲဆ့ၣ်နီၤဆိကမိၣ်တၢ်န့ၣ်လီၤနီၤ. တကၠိဖိ ထွံၣ်ဖိအိၣ်ဝဲဒၣ်တဒု ဟဲဝဲဒၣ်လၢအကပၤဒီး လီၤဂာ်ဝဲဒၣ်လၢကနၢဘၣ်ဝဲဒၣ် ကသံၣ်တခါအံၤအကၠိအဃိန့ၣ် ကဆဲဝဲဒၣ်ဝံၤ ထွံၣ်တဒုအံၤစ့ၢ်ကီးစံၣ်တဒၣ်ကွံာ်အီၤန့ၣ်လီၤနီၤ. ဒီးပျဲတုၤဖါတံၢ်ဖုၣ်ခီၣ်ထံၣ်ဝဲဒၣ်ယဲအံၤဒီး အဝဲက့ၤနီၣ်ထီၣ်ဘၣ်ဝဲဒၣ်လၢစီၤအူပျိတဲအီၤန့ၣ်လီၤ. လၢ တုၤဒၣ်လဲာ်ထွံၣ်န့ၣ် မ့ၢ်မိာ်တၢ်သနာ်က့ မ့ၢ်ဟဲဝဲဒၣ်လၢနကပၤန့ၣ် တမိာ်တၢ်လၢၤဘၣ်န့ၣ်လီၤ. ဒီးခဲအံၤထွံၣ်မိာ်တၢ်န့ၣ်တဲတဂ့ၤ, ထွံၣ်မးစံၣ်တဒၣ်ယၤဒၣ်. တလီၤဆီဒီးယကဲဝဲဒၣ်တဲပြဲၢ်လၢအိၣ်ဝဲဒၣ်လၢချၢၣ်တခိၣ်အံၤခံဒီး ထွံၣ်န့ၣ်ထံၣ်ယၤဒီးပျံၤယၤအဃိန့ၣ် ကးဘိးယၤတဘူၣ်ဘၣ်ဒီးစံၣ်ကွံာ်ဝဲဒၣ်န့ၣ်လီၤ. ဒီးဖဲအံၤတၢ်ဘၣ်ဝဲဒၣ်ဖုဘၣ်ကၠံအသးတမုာ်အါဘၣ်နၤဧၢ. တကၠိဖိ ဖါတံၢ်ဖုၣ်ခီၣ်န့ၣ် အဝဲသူဝဲဒၣ်အစုနၢဒီး ဒွဲၣ်လီၤဝဲဒၣ်အလိၤဝံၤ ဂီၤနုာ်ဝဲဒၣ်လၢအနါဒ့ခံပူၤန့ၣ်လီၤနီၤ. ဒီးဖဲန့ၣ်အကစၢ်န့ၣ်ဖုးဘၣ်မၤအသးန့ၣ်လီၤ. ဒီးတဲဝဲဒၣ်လၢ ဒီးတၢ်အကၠိတခါအံၤ တလီၤဂာ်ဝဲဒၣ်ဒ်သိးယဆိကမိၣ်မး, တနၢအုၣ်နၢဖ့ရၤသဲလံ. တလီၤဆီဒီးပှၤဃါဃုာ်ဝဲဒၣ်ယံာ်မှ့ဒီး ပသွဲဂီၤပသွဲဝါထံဘၣ်ဒီးပှၤပုၢ်နုာ်ဝဲဒၣ်တညၣ်အုၣ်ဘၣ်န့ၣ်လီၤနီၤ. ဆၢကတီၢ်ဖဲန့ၣ်အခါ မုၢ်ဂၤဘီၣ်အုၣ်န့ၣ် ဟဲဆီၣ်ဝဲဒၣ်ဒီးအလ့ၣ်ဆီၣ်တခိၣ်ဒီး ဆိကမိၣ်ဝဲဒၣ်လၢကလဲၤဆါဝဲဒၣ်ကိၣ်ဘ့မိၤလၢအစ့ပူၤန့ၣ်လီၤ. သနာ်က့ဖဲအဝဲဟဲဝဲဒၣ်လၢ ဖါတံၢ်ဖုၣ်ခီၣ်အကပၤအခါန့ၣ် တၢ်နၢဘၣ်အီၤတမုာ်ဘၣ်အဃိန့ၣ် အနီၢ်ကစၢ်န့ၣ်အ့န့ၢ်အ့ကိၤတၢ်ဒီးတဲဝဲဒၣ်ဖါတံၢ်ဖုၣ်ခီၣ်န့ၣ်လီၤ. ဒီးဖါတံၢ်ဖုၣ်ခီၣ်, မ့ၢ်နၤတဂၤအံၤဒ်လဲၣ်နၤ, ဘၣ်မနုၤဃိနလိၤနၢအုၣ်နၢဖ့တဘၢဘၢအံၤလဲၣ်. အါ နတၢ်အံၤဒ်တပ့ၢ်ဘၣ်တပ့ၢ်ဘၣ်, ကကယကိၣ်ဘ့မိၤသ့ၣ်တဖၣ်အံၤ အကၠိနၢအုၣ်နၢဖ့ဒီးပှၤပှ့ၤအီၤတၢ်တကဲလၢၤဘၣ်န့ၣ်လီၤ. ဒီးဖဲန့ၣ်အဝဲတကးဘိးဝဲဒၣ် ဖါတံၢ်ဖုၣ်ခီၣ်ဘၣ်, မ့မ့ၢ်တခီကရီဆီထီၣ်ဝဲဒၣ် အလ့ၣ်ဆီတခိၣ်န့ၣ်ဒီး လဲၤဝဲနုာ်ဝဲဒၣ်လၢစ့ပူၤန့ၣ်လီၤနီၤ. ဒီးမ့မ့ၢ်လၢဖါတံၢ်ဖုၣ်ခီၣ်ဒီး တၢ်ဆိကမိၣ်အါလံနၤဧၢနီၤ. ဘၣ်မနုၤဃိလဲၣ်န့ၣ် အဝဲဆိကမိၣ်ဝဲဒၣ်ဟ့ၣ် တၢ်မၤတခိၣ်အံၤမ့ၢ်အမ့ၢ်ယၤ, မ့တမ့ၢ်ဘၣ်တခီ စီၤအူပျိန့ၣ်တဲယၤလၢယဘၣ်အိၣ်ခိးဒံးဝဲ, ဒီးမ့တမ့ၢ်ဘၣ်တခီ ကသံၣ်တခါအံၤ အကၠိန့ၣ်တဝဲနုာ်လီၤဝဲဒၣ်လၢယမိၢ်ပှၢ်ပူၤဒံးဘၣ်ဝဲ. ဒီးခီဖျိလၢမုၢ်န့ၣ်ဟဲထီၣ်ဝဲဒၣ်ဖးထီလံအဃိန့ၣ် မုၢ်အတၢ်ကပီၤန့ၣ်ဘၣ်ဝဲဒၣ် ဖါတံၢ်ဖုၣ်ခီၣ်အမိၢ်ဝၤဒီတဂၤကျၢၤဒီး အဝဲတူၢ်ဘၣ်ဝဲဒၣ်လၢအမိၢ်ဝၤန့ၣ် ကိၣ်အူကိၣ်ဖးဒီတကးဒံးဘၣ်, အကၠိသ့ၣ်တဖၣ်န့ၣ် နၢဝဲဒၣ်ဝးဝးန့ၣ်လီၤနီၤ. ဒီးမ့မ့ၢ်လၢပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ်ဒုး ဖဲအဝဲသ့ၣ်ဟဲဝဲဒၣ်လၢစ့ပူၤအခါန့ၣ် နၢဘၣ်ဝဲဒၣ် ဖါတံၢ်ဖုၣ်ခီၣ်အကၠိဒီး အဝဲသ့ၣ်န့ၣ်အ့န့ၢ်အ့ကိၤတၢ်ဒီးတနီၤနီၤတဲဝဲဒၣ်လၢ ဒီးမ့ၢ်ဖါတံၢ်ဖုၣ်ခီၣ်တဂၤအံၤ တအီၣ်လုၢ်ထံအီၣ်လုၢ်နိဘၣ်ဝဲ, မ့တမ့ၢ်ဘၣ်တခီ ဖါတံၢ်ဖုၣ်ခီၣ်တဂၤအံၤ သူဝဲဒၣ်အနိၣ်စ့အါတလၢအဃိန့ၣ် က့ၤဘၣ်ယိၣ်ဝဲဒၣ်ကစၢ်ဝါ. တၢ်မၤတခိၣ်အံၤဒုးတပ့ၢ်ဘၣ်တပ့ၢ်ဘၣ်အဃိန့ၣ် မတဂၤမးတလဲၤကၤဘိးဝဲဒၣ်ဖါတံၢ်ဖုခီၣ်ဘၣ်န့ၣ်လီၤနီၤ. ဒီးပျဲတုၤ ဖါတံၢ်ဖုခီၣ်သ့ၣ်ညါလီၤအသးတထံၣ်ဃီန့ၣ် အနီၢ်ကစၢ်န့ၣ် တူၢ်ဘၣ်ဝဲဒၣ်လီၤမဲာ်ဆှးဒိၣ်မးဒီး ကရီစံၣ်ကွံာ်ဒၣ်ဖဲအံၤဒီး အဝဲကရီလဲၤလူၤဝဲဒၣ် စီၤအူပြိန့ၣ်လီၤနီၤ. ဒီးတဲဝဲဒၣ်လၢ စီၤအူပြိ စီၤအူပြိ, လီၢ်ခၢးဝဲနၤအံၤ နလံၣ်အီၣ်လီယၤမး. ဒီးဖဲန့ၣ်အဝဲပှ့ၤထီၣ်တၢ်တခီခီ စံၣ်တခီခီဒီး ဆိကမိၣ်ဝဲဒၣ်လၢကလဲၤလူၤဝဲဒၣ်စီၤအူပြိန့ၣ်လီၤ. ဒီးဆၢကတီၢ်ဖဲ ဖါတံၢ်ဖုခီၣ်လဲၤစံၣ်ဝဲဒၣ်လၢကျဲအခါန့ၣ် အဝဲတူၢ်ဘၣ်ဝဲဒၣ်လၢ အလိၤသ့ၣ်တဖၣ်အံၤ ကိၢ်အူကိၢ်ဖးအါထီၣ်ဝဲဒၣ်ကိၢ်ကွ့န့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်လၢ ဒိးစီၤအူပြိတဂၤမ့ၢ်ဟ့ၣ်ယၤတၢ်ထံမနုၤလဲၣ်နၤ, ဘၣ်မနုၤဃိကိၢ်အူကိၢ်ဖးတဘၢဘၢအံၤညါလဲၣ်. နၤအံၤဒုးနကဘၣ်ဘျးတၢ်အီၤနီၤ. ဒီးဖဲန့ၣ်အဝဲပဒိးပဒ့ၣ်တၢ်တခီခီ စံၣ်တခီခီန့ၣ်လီၤ. ဒီးဖဲအံၤအနီၢ်ကစၢ်န့ၣ် တက့ၤစံၣ်နုာ်ဝဲနုာ်လီၤဝဲဒၣ်လၢဟံၣ်ပူၤဒီး က့ၤဟံးဝဲဒၣ်တၢ်ဖိတၢ်လံၤလၢအဂုၤအဂၤဘၣ်. မ့မ့ၢ်တခီ စံၣ်ဝဲနုာ်လီၤဝဲဒၣ်လၢပှၢ်ပူၤလိၤလိၤ, ဒ်သိးကလဲၤလူၤဝဲဒၣ်စီၤအူပြိအခံလၢအချုးန့ၣ်လီၤ. ဒီးလၢအသးပူၤန့ၣ် အဝဲဆိကမိၣ်ဝဲဒၣ်လၢ ယကဘၣ်က့ၤဟံးဝဲဒၣ်ယစ့သၢမၢန့ၣ်လၢအန့ၣ်, ဒီးတကးဒံးဘၣ် ယကဘၣ်စံၣ်ညီၣ်ဝဲဒၣ်စီၤအူပြိဒီး မၤလီၤမဲာ်ဆှးအီၤလၢ ပှၤသဝီဖိသ့ၣ်တဖၣ်န့ၣ်မဲာ်ညါ ဒ်သိးအကသ့ၣ်ညါလီၤအသးဒီး ဟးလံၣ်အီၣ်လီဝဲဒၣ်ပှၤဂုၤပှၤဂၤတဘူၣ်လၢၤတဂ့ၤန့ၣ်လီၤနီၤ. ဒီးဖဲအံၤကိးညါလၢ စီၤအူပြိန့ၣ် တဟးဝဲဒၣ်ချ့ချ့ဘၣ်ဒီး က့ၤဝဲဒၣ်ကယီကယီဒီး ဆ့ၣ်နီၤအိၣ်ဘှံးဝဲဒၣ်လၢသ့ၣ်ဖးဒိၣ်တထူၣ်အခီၣ်ထံးဒီးနာ်ဝဲဒၣ်စ့သ့ၣ်တဖၣ်န့ၣ်လီၤ. ဒီးမ့မ့ၢ်လၢဖါတံၢ်ဖုခီၣ်န့ၣ် ခီဖျိလၢအစံၣ်ဝဲဒၣ်ချ့တလၢအဃိန့ၣ် အဝဲဟဲဝဲဒၣ်တုၤဒီးကွၢ်ကၠိအီၤဝဲဒၣ် စီၤအူပြိဖျါန့ၣ်လီၤနီၤ. ဝံၤဘျီန့ၣ် အဝဲလဲၤစံၣ်အီၤဝဲဒၣ်လၢ စီၤအူပြိအအိၣ်ဒီးတဲဝဲဒၣ်န့ၣ်လီၤ. စီၤအူပြိ, နၤတဂ့ၤနဆါန့ၢ်ယၤသိမနုၤလဲၣ်. နတဲလၢမုၣ်ကနီၤကကွဲယၤဒီးကကးဘူးယၤန့ၣ်လီၤ. အခဲအံၤကးဘူးယၤန့ၣ်တဲတဂ့ၤ, စံၣ်သဒၣ်ကွံာ်ယၤလၢာ်ကၠီ. ဒီးနတဲလၢထွံၣ်န့ၣ်မ့ၢ်မိၢ်တၢ်ဒီးကပတုာ်ကွံာ်န့ၣ်လီၤ. ထွံၣ်မိၢ်ယၤန့ၣ်တဲတဂ့ၤ, ထွံၣ်မးကဆဲးဘၢယၤဒီးတကနၣ်ဃုာ်ယၤဘၣ်န့ၣ်လီၤ. နတၢ်အံၤနဆါန့ၢ်ယၤ တကီဖီအသိမ့ၢ် မိၢ်လိကၠီအသိလဲၣ်နတဲယၤဒံး. ဒီးဖဲန့ၣ်ဖုဝါကၠံန့ၣ်ပှ့ၤဒီးဝဲဒၣ်စီၤအူပြိဒိၣ်မးန့ၣ်လီၤ. ဒီးမ့မ့ၢ်လၢစီၤအူပြိန့ၣ် ပျဲတုၤအဝဲထံၣ်ဝဲဒၣ်လၢ ဖါတံၢ်ဖုခီၣ်ဟဲအီၤလၢအအိၣ်တထံၣ်ဃီန့ၣ် အဝဲကရီပအုၣ်နုာ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ်လၢထၢၣ်ပူၤဒီး ခါထီၣ်ဝဲဒၣ်ခီၣ်ထံးဒီးဆိကမိၣ်ဝဲဒၣ်လၢကစံၣ်န့ၣ်လီၤ. ကိးညါလၢဖါတံၢ်ဖုခီၣ်န့ၣ် ဟဲအီၤဝဲဒၣ်တုၤဒီးဖီၣ်တ့ၢ်အီၤဝဲဒၣ်ဆံးခါဒီးတဲဝဲဒၣ်စီၤအူပြိန့ၣ်လီၤ. စီၤအူပြိ, နတဲပျဲယၤတၢ်မ့ၢ်တၢ်တီဒံး, သိတခါန့ၣ်ကဲတၢ်မနုၤအသိလဲၣ်. တဲယၤဒံး, နမ့ၢ်တတဲယၤဘၣ်ဒီး ယကက့ၤကိးနၤလၢသဝီသးပှၢ်အအိၣ်ဒီး ယကက့ၤမၤလီၤမဲာ်ဆှးနၤလၢပှၤသဝီဖိသ့ၣ်တဖၣ်န့ၣ်မဲာ်ညါဒီး ယကမၢသဝီသးပှၢ်န့ၣ် စံၣ်ညီၣ်နၤဒီးထၢနုာ်လီၤနၤလၢဃိာ်ပူၤန့ၣ်လီၤ. ဒီးဖဲအံၤစီၤအူပြိန့ၣ် ပျဲတုၤအဝဲနၢဘၣ်ဝဲဒၣ်ကသံၣ်တခါအံၤအကၠိတထံၣ်ဃီန့ၣ် အကစၢ်န့ၣ်ဘၣ်ပ့ၤတံၢ်အီၤဝဲဒၣ်နါဒ့ခံန့ၣ်လီၤနီၤ. ဝံၤဘျီန့ၣ်သ့ၣ်ညါဝဲဒၣ်လၢ တၢ်အူသးတဂ့ၤလၢၤဘၣ်အဃိန့ၣ် အဝဲချ့လီၤဝဲဒၣ်စုဒ့ခီၣ်ဒ့ဒီး ဘါထီၣ်ဝဲဒၣ်ဖါတံၢ်ဖုခီၣ်ဒီးတဲဝဲဒၣ်လၢ သ့လီၤသ့လီၤဖါတံၢ်ဖုခီၣ်ဧၢ, ယကတဲပျးနၤတၢ်မ့ၢ်တၢ်တီန့ၣ်လီၤ. အနီၢ်ကီၢ်န့ၣ်သိထံတခါအံၤတမ့ၢ်လၢအတဂ့ၤဘၣ်န့ၣ်တမ့ၢ်ဘၣ်. အဘျုးအဖှိၣ်အိၣ်ဝဲဒၣ်ဒီဒူၣ်ဒီထၢန့ၣ်လီၤ နသ့ၣ်ညါ. အဘျုးအဖှိၣ်အိၣ်ဒ်လဲၣ် လၢသဝီပူၤမတဂၤမးကးဘူးယၤတဘူၣ်ဘၣ်န့ၣ်လီၤ. ဖါတံၢ်ဖုခီၣ်န့ၣ်တဲထီၣ်ဝဲဒၣ်န့ၣ်လီၤနီၤ. ဒီးဖဲန့ၣ် စီၤအူပြိန့ၣ်တဲဝဲဒၣ်, ဖါတံၢ်ဖုခီၣ်ဧၢ, တမ့ၢ်ယၤန့ၣ်ဘၣ်. အနီၢ်ကီၢ်န့ၣ်တၢ်သိတခါအံၤန့ၣ် ကဲဝဲဒၣ် တၢ်သိလၢပှၤစံၣ်ဝဲဒၣ်ပှၤလိၤတကံတကးအဂီၢ်န့ၣ်လီၤ. ပမိၢ်ပၢ်ဖံဖုလၢပျၢၤသ့ၣ်တဖၣ်န့ၣ်သူဝဲဒၣ်န့ၣ်လီၤနီၤ. ဒီးတၢ်သိထံတပူၤလၢယဆါန့ၢ်နၤန့ၣ် အအံၤန့ၣ်ကဲဝဲဒၣ်ယမါအတၢ်န့ၣ်လီၤ. ဒီးယပုၢ်နုာ်အါထီၣ်ဝဲဒၣ်ဒီး ပသွဲဂီၤထံပသွဲဝါထံအဃိန့ၣ် အကၠိသ့ၣ်တဖၣ်န့ၣ်နၢဆူၣ်ထီၣ်ဒီးပျဲတုၤနဖူလီၤဝဲဒၣ်နလိၤဒီး အဝဲနၢဘၣ်နၤတမုာ်ဘၣ်န့ၣ်လီၤနီၤ. ဒီးယတဲနၤလၢနမ့ၢ်လဲၤအီၤဝဲဒၣ်လၢထွံၣ်အကပၤန့ၣ် ထွံၣ်တမီၤနၤဘၣ်န့ၣ် တမ့ၢ်လၢယတဲလံနၤဘၣ်. ခီဖျိလၢကသံၣ်တခါအံၤအကၠိနၢပျ့တလၢအဃိန့ၣ် ပျဲတုၤထွံၣ်သ့ၣ်တဖၣ်အံၤမ့ၢ်နၢဘၣ်ဝဲဒၣ်ဒီး တအဲၣ်ဒိးအါထီၣ်ထးခိၣ်ဘၣ်န့ၣ်လီၤ. ဒီးပျဲတုၤပိာ်မုၣ်သ့ၣ်တဖၣ်န့ၣ် မ့ၢ်နၢဘၣ်ဝဲဒၣ်ကသံၣ်တခါအံၤအကၠိဒီး ခီဖျိလၢကသံၣ်တခါအံၤအကၠိနၢအုၣ်နၢဖ့အဃိန့ၣ် အဝဲသ့ၣ်န့ၣ်ကကွၢ်ထီၣ်လၢနအိၣ်လီၤမ့ၢ်ဧါ. ဒီးပျဲတုၤ ဖါတံၢ်ဖုခီၣ်နၢ်ဟူဝဲဒၣ်ယဲန့ၣ်တထံၣ်ဃီန့ၣ် အနီၢ်ကစၢ်န့ၣ် ဆိကမိၣ်ထံတၢ်န့ၣ်လီၤနီၤ. ဒီးဖဲန့ၣ် စီၤအူပြိန့ၣ်တဲအီၤလၢ ဖါတံၢ်ဖုခီၣ်ဧၢ, မ့ၢ်ယဲန့ၣ်မၤယဲအံၤဝံၤလီၤ. နစ့သၢမၢလၢ နပှ့ၤဝဲဒၣ်သိထံတခါအံၤလၢယအိၣ်န့ၣ် ပာ်ကဲက့ၤဝဲဒၣ်လၢ ယရှဲပၠးနၤတၢ်သိထံတခါအံၤအပှ့ၤန့ၣ်ဝံၤလီၤ. ဒီးအခဲအံၤ ခီဖျိလၢနသးပှၢ်ထီၣ်လံအဃိန့ၣ် ကြၢးလၢနကဘၣ်အိၣ်ဘှံးအိၣ်သါဒီး နကဘၣ်မၢဝဲဒၣ်ပှၤစံၣ်နလိၤန့ၣ်လီၤ. နဆိကမိၣ်စၢ်မးဒ် နသးပှၢ်တဘၢဘၢအံၤလံ, မုၣ်ကနီၤဖဲလဲၣ်တဂၤလဲၣ် လၢကဟဲကးဘိးနၤဒီးကဟဲအဲၣ်နၤ. ဒီးဖဲစီၤအူပြိတဲဝဲဒၣ်ယဲအံၤဝံၤ ဖဲဖါတံၢ်ဖုခီၣ်ဆိကမိၣ်ထံတၢ်ဒီး အမဲာ်တလံၣ်ဒီးအတပလီၢ်သးဘၣ်အခါန့ၣ် စီၤအူပြိန့ၣ်ဃၣ်အသးဒီး စံၣ်ဝဲနုာ်ဝဲဒၣ်လၢပှၢ်ပူၤဒီးလီၤမၢ်ကွံာ်ဝဲဒၣ်ဖဲန့ၣ်လီၤနီၤ. ဒီးမ့မ့ၢ်လၢဖါတံၢ်ဖုခီၣ်ဒီး ဘၣ်အိၣ်တ့ၢ်ဝဲဒၣ်ဖဲတၢ်လီၢ်တတီၤန့ၣ်ဒီး သိပူတပူလၢအပှ့ၤဝဲဒၣ်အပှ့ၤထီၣ်ဘးလၢသၢမၢန့ၣ်လီၤနီၤ. ဒီးဖဲန့ၣ်ဝံၤ ဖုဝါကံန့ၣ်ဃၣ်အသးဒီးဟဲက့ၤဝဲဒၣ်လၢဟံၣ်န့ၣ်လီၤနီၤ. ဒီးအနီၢ်ကစၢ်န့ၣ် မဲာ်လီၤကၠိနါလီၤကဲ, ဒီးခီဖျိလၢအမိၢ်ပှၢ်ဒီတဂၤကျၢၤ နၢအုၣ်နၢဖ့အဃိန့ၣ် တအိၣ်ဝဲဒၣ်တကဲလၢၤဘၣ်ဒီး အနီၢ်ကစၢ်န့ၣ်အဲၣ်ဒိးဘီညီမးဟ့လီၤနီၤ. ဒီးဖဲအဝဲဟဲက့ၤတုၤဝဲဒၣ်လၢဟံၣ်ခီၣ်ထံးအခါန့ၣ် မၤသးယါလီၤ. အမါသးဘိမုၢ်ဂၤကိၣ်ဘဲဘီန့ၣ် ကွၢ်လီၤဒၣ်လၢအအိၣ်ဒီးကလၤဘိကဟးအီၤနီၤ. ဝံၤဘျီန့ၣ်တဲအီၤလၢ ဒီးဖါတံၢ်ဖုခီၣ်, မ့ၢ်နၤတဂၤအံၤ ဘၣ်မနုၤဃိနလိၤနၢအုၣ်နၢဖ့ဒီးဘၣ်အၢဘၣ်သီတဘၢဘၢအံၤညါလဲၣ်. မ့ၢ်နလဲၤဂ့ၤဂိာ်နသးဒီးနထွံၣ်အ့ၣ်ဝဲနဒၣ်အံၤ. ဒီးမုၢ်ဂၤကိၣ်ဘဲဘီန့ၣ် အဝဲကၠီထီၣ်ဝဲဒၣ်နီၣ်ခွဲတဘိဒီး ဆိကမိၣ်ဝဲဒၣ်လၢကလဲၤဝဲဒၣ်လၢအကပၤန့ၣ်လီၤ. သနာ်က့ခီဖျိလၢအကၠိနၢပျ့တလၢအဃိန့ၣ် မုၢ်ဝါကံန့ၣ် ကိးတကဲလၢၤဘၣ်အဃိန့ၣ် တဲဝဲဒၣ် အ့ၣ် နတၢ်အံၤနၢပျ့တဘၢဘၢအံၤ, ယအဲၣ်ဒိးဘီညီမးဟ့လီၤနီၤ. ဒီးနလဲၤဖဲလဲၣ်, နတၢ်အံၤဒ်နလဲၤမၤလၢာ်အီၤကျိၣ်လၢာ်အီၤစ့ဒီးလံမ့ၢ်ဧါ. ဖဲအံၤမုၢ်ဂၤကိၣ်ဘဲဘီန့ၣ် အ့န့ၢ်အ့ကိးဝဲဒၣ်ဖုဝါကံသပှၢ်ပှၢ်န့ၣ်လီၤနီၤ. ဒီးဖါတံၢ်ဖုခီၣ်န့ၣ်တဲအီၤလၢ တမ့ၢ်ယၤန့ၣ်ဘၣ်, တမ့ၢ်ယၤန့ၣ်ဘၣ်. တၢ်ကၠိတခါလၢနနၢဘၣ်ခဲအံၤန့ၣ် ကဲဝဲဒၣ်သိကၠိတခါလၢ ပှၤစံၣ်ဝဲဒၣ်ပှၤလိၤတကံတကးဒီးအဂ့ၤန့ၣ်လီၤ. ဒီးမုၢ်ဂၤကိၣ်ဘဲဘီန့ၣ်တဲအီၤလၢ အဂ့ၤဝါဒ်လဲၣ်, နနၢကွၢ်စၢ်မးဒံး, နတၢ်အံၤတလီၤဆီဒီးနဝၢ်လီၤဝဲဒၣ်လၢပှၤသံပူၤဒီးနဟဲက့ၤထီၣ်ဘၣ်န့ၣ်လီၤ. ဝံၤဘျီန့ၣ် မုၢ်ဂၤကိၣ်ဘဲဘီန့ၣ်နီၤ, အဝဲလဲၤလီၤဝဲဒၣ်လၢဟံၣ်လီၢ်ခံဒီး လဲၤဟံးထီၣ်ဝဲဒၣ်ကတံၤဖိတဖျၢၣ်န့ၣ်လီၤနီၤ. ဒီးတဲဝဲဒၣ်ဖါတံၢ်ဖုခီၣ်လၢ အအံၤ အီၣ်လုၢ်ထံ, မၤကဆှဲကဆှီနလိၤ, ဒီးနအီၣ်လုၢ်ထံမ့ၢ်ဝံၤ, နလိၤမ့ၢ်နၢအုၣ်ဒံးဒုး, နတလိၣ်ဆိကမိၣ်ဝဲဒၣ်လၢနမံလၢဟံၣ်ပူၤတဂ့ၤ, ယကမၢနလဲၤမံဝဲဒၣ်ဒီးပနၢ်လၢပနၢ်ကပိာ်ပူၤန့ၣ်လီၤနီၤ. ဝံၤဘျီန့ၣ် မုၢ်ဂၤကိၣ်ဘဲဘီန့ၣ် က့ၤဝဲနုာ်လီၤဝဲဒၣ်လၢဟံၣ်ပူၤဒီး အဝဲက့ၤဟံးထီၣ်ဝဲဒၣ်ဆၣ်ပၠၣ်ကမူၣ်ဧါ ဆၣ်ပၠၣ်ကိၣ်လိဧါဒီဒူၣ်ဒီထၢဒီး အဝဲပာ်လီၤဝဲဒၣ်ဒီးကတံၤဖိသၢဖျၢၣ်လွံၢ်ဖျၢၣ်ဒီး ပုၢ်နုာ်လီၤဝဲဒၣ်ထံပှဲၤပှဲၤ. ဒီးဖဲန့ၣ်အဝဲပုၢ်နုာ်လီၤဝဲဒၣ်ဆၣ်ပၠၣ်ကမူၣ်သ့ၣ်တဖၣ်န့ၣ်ဒီး မၤထီၣ်ဝဲဒၣ်သဘှဲဒီး တဲဝဲဒၣ်ဖါတံၢ်ဖုခီၣ်လၢ ယဆိကမိၣ်ဒီးနကဘၣ်အီလုၢ်ထံအဝီလၢဆံဆံန့ၣ်လီၤ. အအံၤ ယကတဲာ်ကတီၤနၤဝံၤလံ. သ့ဃၢနလိၤမ့ၢ်ကၠီ, ဒီးအီလုၢ်ထံ, အီလုၢ်န့ၣ်တမ့ၢ်အီလုၢ်တဝီဘၣ်နီၤ, နကဘၣ်အီလုၢ်ဝဲဒၣ်အဝီလၢဆံနီၤအံၤ. နအီလုၢ်အဝီလၢဆံဒီးနလိၤမ့ၢ်နၢအုၣ်ဒံးဒုး, နတဘၣ်ဟဲဆူၣ်နအီၣ်မ့ၤလၢယကပၤတဂ့ၤ, ဒီးယတကးဘိးနၤဘၣ်န့ၣ်လီၤ. ဒီးဖဲအံၤ ဖါတံၢ်ဖုခီၣ်န့ၣ် ခီဖျိလၢအတၢ်ဃုထၢလၢအဂုၤအဂၤတအိၣ်လၢၤဘၣ်အဃိန့ၣ် အဝဲဘၣ်အီလုၢ်ဝဲဒၣ်ထံလၢဟံၣ်မဲာ်ညါဒ်အမါမၢလီၤအီၤအသိးန့ၣ်လီၤနီၤ. ဒီးဖဲအံၤအနီၢ်ကစၢ်န့ၣ် ဟံးထီၣ်ဝဲဒၣ်ဆၣ်ပၠၣ်ကမူၣ်ဒီးဆၣ်ပၠၣ်ကိၣ်လိသ့ၣ်တဖၣ်န့ၣ်ဒီး ထိးလီၤဝဲဒၣ်အလိၤဒီးတူၢ်ဘၣ်ဝဲဒၣ်လၢကိၣ်အူကိၣ်ဖးဒိၣ်မးန့ၣ်လီၤနီၤ. ဒီးမ့မ့ၢ်လၢပှၤသဝီဖိလၢ အအိၣ်လၢတၢ်ကပိာ်ကပၤဒီးဟဲဝဲဒၣ်လၢတၢ်ကပိာ်ကပၤသ့ၣ်တဖၣ်န့ၣ်ဒုး ထံၣ်အီၤဒီးနံၤဘၣ်အီၤန့ၣ်လီၤနီၤ. အဃိန့ၣ်အကစၢ်န့ၣ်တူၢ်ဘၣ်ဝဲဒၣ်လီၤမဲာ်ဆှးဒိၣ်မးန့ၣ်လီၤ. ဒီးဆၢကတီၢ်ဖဲန့ၣ်အခါ အဝဲကွၢ်လီၤဝဲဒၣ်ဒီးဆၣ်ပၠၣ်ကိၣ်လိတခီခီ, မဲာ်ထံလီၤတခီခီဒီးလီၤကီက့ၤဝဲဒၣ်အစ့သၢမၢန့ၣ်လီၤနီၤ. ဒီးတဲဝဲဒၣ်လၢ တၢ်မၤတခိၣ်အံၤဖးနးညါမး, စ့သၢမၢဒီးဆူ ဒီတကးဒံးဘၣ်, ဘၣ်ဟဲအီလုၢ်ထံလၢဟံၣ်မဲာ်ညါဒီးဘၣ်တူၢ်မဲာ်ဆှးသးဒ်အံၤ. ဝံၤဘျီန့ၣ် အဝဲအ့န့အ့ကိးဝဲဒၣ်အနီၢ်ကစၢ်ဒီး အဝဲတဲဝဲဒၣ်လၢ ယၤတဂၤအံၤယဖးတကျိာ်ပျုၤဘၣ်ညါ, ခီဖျိလၢယသူၣ်အါသးအါအဃိန့ၣ် ယကွၢ်ကပာ်ကွံာ်ဝဲဒၣ် ယမါသးဘိတဂၤအတၢ်မၤဂ့ၤယၤလၢယဖၢခိၣ်န့ၣ်လီၤ. ဒီးဖဲဖါတံၢ်ဖုခီၣ်န့ၣ် အီလုၢ်ထံလုၢ်နိဝံၤအလီၢ်ခံ အဝဲက့ၤဆ့ၣ်နီၤဝဲဒၣ်လၢဟံၣ်မဲာ်ညါဒီးမဲာ်တမုာ်နါတမုာ်နီတစဲးဘၣ်န့ၣ်လီၤနီၤ. ဒီးလိၤလိၤ အလိၤတခါအံၤကလီၤမၢ်အဂီၢ်န့ၣ် အဝဲဘၣ်သူဝဲဒၣ်ဆၣ်ပၠၣ်ကမူၣ်ယဲၢ်ဘိၣ်ဒီး ထံန့ၣ်အကတံာ်ထီၣ်ဘးဝဲဒၣ်လၢအဆံဆံန့ၣ်လီၤ. သနာ်က့ လီၤဃာ်ဝဲဒၣ်လၢအကၠိသ့ၣ်တဖၣ်အံၤန့ၣ် တလီၤမၢ်ကွံာ်ဝဲဒၣ်ခဲလၢာ်ခဲဆ့ဒံးဘၣ်နီၤ. ဒီးမ့မ့ၢ်လၢအမိၢ်ပှၢ်ဒီးအစုဒ့ခီၣ်ဒ့သ့ၣ်တဖၣ်န့ၣ်ဒုး ခီဖျိလၢအဝဲထိးဝဲဒၣ်လိၤဆူၣ်တလၢအဃိန့ၣ် ထီၣ်ဂီၤဒီဂၤ, ဒီးတကၠိဖိ အမါသးဘိမုၢ်ဂၤကိၣ်ဘဲဘီန့ၣ် ဟဲအီၤလၢအအိၣ်ဒီးဟဲကၠီၤဝဲဒၣ်ဒီး မ့ၤလၢကိၢ်ကိၢ်လၢၤလၢၤဒီးကသူသ့ၣ်တဖၣ်လၢကိၢ်ကိၢ်လၢၤလၢၤဒီးဟဲပာ်လီၤန့ၢ်အီၤန့ၣ်လီၤ. ဝံၤဘျီန့ၣ်တဲဝဲဒၣ်ဖါတံၢ်ဖုခီၣ်လၢ တၢ်သးပှၢ်ဧၢ, ဆၢကတီၢ်ဘၣ်လံလၢနကဘၣ်အီၣ်မ့ၤန့ၣ်လီၤ. အီၣ်မ့ၤဆူၣ်န့ၣ် နၤတဂၤအံၤ ယတအဲၣ်ဒိးအ့န့အ့ကိးနၤဘၣ်. ယသ့ၣ်ညါဒီးယနၢ်ပၢၢ်န့ၣ်လီၤ လၢနအဲၣ်ဒိးက့ၤကဲထီၣ်ကဒါအံၤဝဲဒၣ် ဖိသၣ်ခွါလၢသီတဝီကဒီး ဒ်သိးဒီးမုၣ်ကနီၤဖိသ့ၣ်တဖၣ်န့ၣ် ကဟဲအဲၣ်နၤန့ၣ်လီၤ. ဒီးမ့မ့ၢ်လၢဖါတံၢ်ဖုခီၣ်ဒီး ကွၢ်ထီၣ်ဝဲဒၣ်အမါမဲာ်တဘူၣ်ဘၣ်နီၤ, ဆိလီၤဝဲဒၣ်အခိၣ်ဒီး အီၣ်ဝဲဒၣ်မ့ၤကစုဒုဖိန့ၣ်လီၤနီၤ. ဝံၤဘျီန့ၣ် မုၢ်ဂၤကိၣ်ဘဲဘီန့ၣ် စဲးတဲကဒီးအီၤန့ၣ်လီၤ. တိၢ်နီၣ်ဃာ်နီၤ တၢ်သးပှၢ်ဧၢ, ပဟဲအိၣ်ဖျဲၣ်ဒၣ်လၢဟီၣ်ခိၣ်ချၢအံၤန့ၣ် ပဝဲဒၣ်ကိးဂၤဒဲးကဘၣ်သးပှၢ်န့ၣ်လီၤ. ပကဟးဆှဲးအီၤတသ့ဘၣ်. ဒီးနမ့ၢ်အဲၣ်ဒိးဝဲဒၣ်လၢ ပှၤဂုၤပှၤဂၤသ့ၣ်တဖၣ်န့ၣ် ယူးယီၣ်ပာ်ကဲနၤဒီးအဲၣ်နၤကွံနၤန့ၣ် တဒိးသန့ၤအီၤသးလၢ ကသံၣ်ကသီဒီးအနူးစ့သ့ၣ်တဖၣ်န့ၣ်အဖၢခိၣ်ဘၣ်နီၤ. မ့မ့ၢ်တခီ ဒိးသန့ၤအီၤသးလၢနလုၢ်လၢ်သကဲးပဝးသ့ၣ်တဖၣ်န့ၣ်အဖၢခိၣ်ဒီး နတၢ်ပာ်သူၣ်ပာ်သးသ့ၣ်တဖၣ်န့ၣ်အဖၢခိၣ်န့ၣ်လီၤ. ဒီးတုၤဒၣ်လဲာ်နကဖှူထီၣ်ဝဲဒၣ်နလိၤဒီးသိသ့ၣ်တဖၣ်န့ၣ် ဒီတဂၤကျၢၤသနာ်က့ နတၢ်ပာ်သူၣ်ပာ်သးသ့ၣ်တဖၣ်န့ၣ် မ့ၢ်တတီတလိၤဒီးမ့ၢ်တဂ့ၤတဝါဘၣ်န့ၣ် မတဂၤမးတအဲၣ်ဒိးကးဘိးနၤဘၣ်န့ၣ်လီၤ. ဒီးပျဲတုၤဖါတံၢ်ဖုၣ်ခီၣ်နၢ်ဟူဝဲဒၣ်ယါန့ၣ်ဒီး အနီၢ်ကစၢ်န့ၣ်မဲာ်ထံလီၤညီမးအံၤလီၤနီၤ. ဘၣ်မနုၤဃိလဲၣ်န့ၣ် က့ၤနီၣ်ထီၣ်ဘၣ်အံၤဝဲဒၣ်စ့သၢမၢလၢအဆူကွံာ်ဝဲဒၣ်ကလီကလီ ဒီးလဲၤဆၢထီၣ်အိၣ်ခိးဝဲဒၣ်မုၣ်ကနီၤခိၣ်လၢချၢၣ်ဖးဒိၣ်တထူၣ်န့ၣ်အခီၣ်ထံးဒီးဘၣ်တူၢ်တၢ်မဲာ်ဆှး, ဒီးဖဲန့ၣ်အဝဲကွၢ်အီၤဝဲဒၣ် အမါသးဘိ မုၢ်ဂၤကိၣ်ဘဲဘီမဲာ်ဒီးတဲဝဲဒၣ်လၢ ယဃ့ဝံသးစူၤနၤန့ၣ်လီၤ. ပျၢ်ဘၣ်န့ၣ်ယတၢ်ကမၣ်နီၤ, စးထီၣ်တနံၤအံၤဒီးဆူညါ ယကအိၣ်မူဒီးယကကဲဝဲဒၣ်ပှၤတဂၤလၢအဂ့ၤန့ၣ်လီၤ. ဒီးယတကနၣ်ဃုာ်ဝဲဒၣ် ကသံၣ်ကသီ ဒီးအနိးဆံသ့ၣ်တဖၣ်န့ၣ်လၢၤဘၣ်. မ့မ့ၢ်တခီ ယကဂုာ်ကျဲးစၢးမၤတၢ်သပှၢ်ပှၢ်ဒီး ကွၢ်ထွဲနၤတုၤလၢပသံတစုန့ၣ်လီၤ. ဒီးမ့မ့ၢ်လၢမုၢ်ဂၤကိၣ်ဘဲဘီဒီး ဖူလဲၤဝဲဒၣ်အလီၢ်ခံကယီကယီဒီးတဲဝဲဒၣ်လၢ နမ့ၢ်တဲယၤန့ၣ်ဂ့ၤလံ, သနာ်က့နကဘၣ်မၤလၢန့ၢ်န့ၣ်လီၤ. လၢခံယမ့ၢ်သ့ၣ်ညါလၢ နလဲၤပှ့ၤခူသူၣ်ဝဲဒၣ်အနိးစ့ထံသ့ၣ်တဖၣ်န့ၣ်ဒီး ယကဖှူဝဲဒၣ်နလိၤဒီးမှံၤသၣ်ကမူၣ်သ့ၣ်တဖၣ်န့ၣ်လီၤ. ဒီးစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ ပဖါတံၢ်ဖုၣ်ခီၣ်န့ၣ်ကဲထီၣ်ဝဲဒၣ်ပှၤလၢအသီတဂၤန့ၣ်လီၤနီၤ. အဝဲတကနၣ်ဃုာ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်လၢအကဲဝဲဒၣ်အနိးစ့သ့ၣ်တဖၣ်န့ၣ်လၢၤဘၣ်. မ့မ့ၢ်တခီ အိၣ်မူအံၤဝဲဒၣ်ဂ့ၤဂ့ၤဘၣ်ဘၣ်ဒီး ဂုာ်ကျဲးစၢးမၤစၢၤဝဲဒၣ်ပှၤဂုၤပှၤဂၤသ့ၣ်တဖၣ်န့ၣ်လီၤနီၤ. ဒီးတကးဒံးဘၣ် တဘျီလၢ်လၢ်ဖဲပှၤမ့ၢ်မၤဘူၣ်မၤဘါတၢ်လၢဖၠၣ်ပူၤန့ၣ် အဝဲကလဲၤမၤစၢၤဝဲဒၣ်ဒီး ကလဲၤသိၣ်သီဝဲဒၣ်ဖိဒံဖိသၣ်သ့ၣ်တဖၣ်န့ၣ်ဒီး တဲပၠးဝဲဒၣ်တၢ်လၢအဂ့ၤန့ၣ်ကလဲၣ် တၢ်လၢအတဂ့ၤဘၣ်န့ၣ်ကလဲၣ်န့ၣ်လီၤနီၤ. လၢတၢ်န့ၣ်အဃိ ပှၤသဝီဖိသ့ၣ်တဖၣ်န့ၣ် အဲၣ်အီၤကွံအီၤဂ့ၤမး. ဒီးတဘျီလၢ်လၢ်ဖဲအဝဲမ့ၢ်တဲလီၤဝဲဒၣ် တၢ်သ့ၣ်တဖၣ်လၢဘၣ်ဃးဝဲဒၣ်ဒီးတၢ်အိၣ်မူအဂ့ၢ်အကျိၤန့ၣ် ဖိဒံဖိသၣ်သ့ၣ်တဖၣ်န့ၣ်မ့ၢ်ဂ့ၤ, သူၣ်ဘီၣ်သးစၢ်သ့ၣ်တဖၣ်န့ၣ်မ့ၢ်ဂ့ၤ, ကဟဲဆ့ၣ်နီၤကနၣ်ဝဲဒၣ်ဒီဒူၣ်ဒီထၢန့ၣ်လီၤနီၤ. ဒီးပူတယုၢ်အံၤသိၣ်လိပှၤလၢ တၢ်လၢပှၤကရ့လိာ်သးဒီးနၤမုာ်ဧါတမုာ်ဧါန့ၣ် တဒိးသန့ၤအီၤသးလၢနအိၣ်ဝဲဒၣ်ဒီးကသံၣ်ကသီလၢအဂ့ၤသ့ၣ်တဖၣ်န့ၣ်ဘၣ်နီၤ. မ့မ့ၢ်တခီ ဒိးသန့ၤအီၤသးလၢ နလုၢ်လၢ်သကဲးပဝးဒီး နတၢ်ပာ်သူၣ်ပာ်သးသ့ၣ်တဖၣ်န့ၣ် ဂ့ၤဧါတဂ့ၤဧါန့ၣ်လီၤ.